အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်အံၤဒုး ဘၣ်ဃးဝဲဒၣ်ဒီးပိာ်မုၣ်တဂၤ ဖဲအဝဲဖျီသးဒီးန့ၢ်ဝၤဝံၤအလီၢ်ခံ, အဝၤသ့ၣ်တဖၣ်န့ၣ်န့ၣ်သံသဒၣ်ကွံာ်အီၤတဂၤဝံၤတဂၤ တဂၤဝံၤတဂၤန့ၣ်လီၤ. ဒီးမ့မ့ၢ်လၢနီၢ်ကစၢ်ဒုး တသ့ၣ်ညါလီၤသးဘၣ်နီၤ တၢ်မနုၤကဲထီၣ်အသးလဲၣ်. တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး, ဒီးတချုးလၢပလဲၤကနၣ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဘါယၤတဂၤတlike တဂၤတshare တဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီဖိတဖျၢၣ်အပူၤ, ပိာ်မုၣ်အိၣ်တဂၤပကိးဝဲဒၣ်အမံၤလၢထံသဲလ့န့ၣ်လီၤနီၤ. ထံသဲလ့န့ၣ်ကဲဝဲဒၣ်ပိာ်မုၣ်တဂၤလၢ အဒိၣ်ဒၣ်ဂ့ၤဒီးအလီၤအဲၣ်လီၤကွံန့ၣ်လီၤ. အဃိန့ၣ်လၢသဝီပူၤ တဘျီလၢ်လၢ်ဖဲပိာ်ခွါသ့ၣ်တဖၣ်န့ၣ်ထံၣ်ဘၣ်အီၤအခါန့ၣ်, အဲၣ်ဒိးဃ့ကအဲၣ်ညီမးအံၤလီၤနီၤ. သနာ်က့ဃ့ကအဲၣ်တဘူၣ်ဘၣ်. ဘၣ်ဆၣ်ဒီးထံသဲလ့န့ၣ် အပၢ်သံသဒၣ်ကွံာ်အီၤလၢနီၢ်ဆံးခါအဃိန့ၣ်, အခဲအံၤအဝဲဘၣ်အိၣ်လီၤတဲာ်ဒီးအမိၢ်သးဘိန့ၣ်လီၤနီၤ. ဒီးခီဖျိလၢ အဝဲသ့ၣ်ဒီဖိမိၢ်ခံဂၤအံၤ စံာ်ပျီမ့ၢ်ဂ့ၤ, ကျီပနၢ်မ့ၢ်ဂ့ၤတအိၣ်ဘၣ်အဃိန့ၣ်, အဝဲသ့ၣ်ဒီဖိမိၢ်ခံဂၤအံၤ ကမၤတၢ်လီၤဂာ်ဝဲဒၣ်ဒ်သိးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်န့ၣ် မၤတသ့ဘၣ်နီၤ. မ့မ့ၢ်တခီ အဝဲသ့ၣ်ဒီဖိမိၢ်ခံဂၤအံၤ ဘၣ်တ့ဆါဝဲဒၣ်ကိၣ်ဖိနီဖိသ့ၣ်တဖၣ်န့ၣ်ဒီး လဲၤဆါဝဲဒၣ်လၢသဝီပူၤန့ၣ်လီၤနီၤ. ဒီးကိးမုၢ်ဂီၤဒဲးန့ၣ် ထံသဲလ့န့ၣ်ကဘၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး ကတဲာ်ကတီၤထီၣ်ဘၣ်ဝဲဒၣ်ကိၣ်ဖိနီဖိသ့ၣ်တဖၣ်န့ၣ်လၢအမိၢ်အဂီၢ်, ဒီးဒ်သိးဒီးအမိၢ်မ့ၢ်နီၣ်ထီၣ်သးအခါန့ၣ် ကတ့အီၣ်ဝဲဒၣ်ကိၣ်ဖိနီဖိသ့ၣ်တဖၣ်အံၤဝံၤ, အဝဲသ့ၣ်ဒီဖိမိၢ်ခံဂၤကဝၢ်ထီၣ်ဝဲဒၣ်ချံဒီး လဲၤလီၤဆါဝဲဒၣ်လၢသဝီပူၤန့ၣ်လီၤနီၤ. ဒီးဖဲအံၤပမ့ၢ်ကွၢ်ဒီး ထံသဲလ့န့ၣ်ကဲဝဲဒၣ်ပိာ်မုၣ်တဂၤလၢအခုၣ်ဖံးခုၣ်မးဒိၣ်မးန့ၣ်လီၤ. ဘၣ်တနံၤ ဆၢကတီၢ်ဖဲထံသဲလ့ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး အဝဲဆူဝဲဒၣ်ကိၣ်ကမူၣ်လၢဖၣ်ကပူၤအခါန့ၣ်, အိၣ်အိၣ်အမိၢ်န့ၣ်ဂဲၤဆၢထၢၣ်ဂီၤမးနီၤ. ဒီးဖဲန့ၣ်အခါထံသဲလ့န့ၣ်စံးဝဲဒၣ်အမိၢ်န့ၣ်လီၤ. မိၢ်, ဒီးတဂီၤညါအံၤဘၣ်မနုၤဃိနဂဲၤဆၢထၢၣ်ဂီၤဒၣ်လဲၣ်နၤ. ကိးနံၤကိးနံၤဒီး ဆၢကတီၢ်ခဲအံၤနတဂဲၤဆၢထၢၣ်ဒံး. ဒီးဖဲန့ၣ်အခါအမိၢ်န့ၣ်တဲအီၤန့ၣ်လီၤ. အီ ဖိမုၣ်ဧၢ, မိၢ်ဂဲၤဆၢထၢၣ်ဂီၤဂီၤသီသီန့ၣ် တမ့ၢ်ဝဲဒၣ်တၢ်နီတမံၤဘၣ်. မ့မ့ၢ်တခီ မိၢ်သးကညီၤဘၣ်နၤဒိၣ်မးအဃိန့ၣ်, မိၢ်န့ၣ်တအဲၣ်ဒိးဝဲဒၣ်လၢ နအိၣ်မူလီၤသံသညိဒီးဂဲၤဆၢထၢၣ်လၢဂီၤဂီၤသီသီဒီးဖံးတၢ်မၤတၢ်ကဲအံၤဘၣ်နီၤ အမိၢ်န့ၣ်တဲအီၤ. ဘၣ်မနုၤဃိလဲၣ်န့ၣ်, အခဲအံၤထံသဲလ့န့ၣ် မုၣ်ကနီၤထီၣ်လံဒီး ဆၢကတီၢ်ဘၣ်ဝဲဒၣ်လံလၢ ကဘၣ်ဆီဟံၣ်ဆီဃီအဃိန့ၣ်, အမိၢ်န့ၣ်သူၣ်ကညီၤသးကညီၤဘၣ်အီၤဒီး တအဲၣ်ဒိးဝဲဒၣ်လၢအဖိမုၣ်သးဘိတဂၤအံၤဖံးတၢ်မၤတၢ်ကဲအံၤဘၣ်နီၤ. မ့မ့ၢ်တခီ အဲၣ်ဒိးဝဲဒၣ်လၢအဖိမုၣ်သးဘိတဂၤအံၤဖဲအဖံးတၢ်မၤတၢ်တဘျီဘျီလၢ်အခါန့ၣ်, လၢအကပၤ ကအိၣ်ဝဲဒၣ်ဒီးအသကိးတဂၤမၤစၢၤအီၤန့ၣ်လီၤ. ဒီးဖဲအံၤအမိၢ်န့ၣ်တဲအီၤန့ၣ်လီၤ. ဖိမုၣ်နီၢ်ဧၢ, အခဲအံၤဆၢကတီၢ်ဘၣ်လံဝဲဒၣ်လၢ နကဘၣ်ဃုဝဲဒၣ်ပိာ်ခွါတဂၤ လၢကဟဲအိၣ်ဝဲဒၣ်လၢနကပၤဒီးမၤစၢၤနၤန့ၣ်လီၤ. မ့မ့ၢ်လၢထံသဲလ့န့ၣ်တဲဆၢဝဲဒၣ်အမိၢ်န့ၣ်လီၤ. အီ မိၢ်, တၢ်ဂ့ၢ်တၢ်ကျိၤတခါအံၤန့ၣ် တလိၣ်ကိၢ်တဂ့ၤ, ဆၢကတီၢ်မ့ၢ်ဘၣ်န့ၣ် ဟဲတုၤအိၣ်ယၤန့ၣ်လီၤနီၤ တဲဝဲဒၣ်အမိၢ်. ဒီးဖဲန့ၣ်ဝံၤ အဝဲသ့ၣ်ဒီဖိမိၢ်ခံဂၤအံၤ မၤဝဲဒၣ်ကိၣ်ဖိနီဖိသ့ၣ်တဖၣ်အံၤဝံၤဒီး ဝၢ်ထီၣ်ဝဲဒၣ်ချံဖိဒီးလဲၤဆါဝဲဒၣ်လၢသဝီပူၤဒ်ညီနုၢ်အသိးန့ၣ်လီၤနီၤ. ဘၣ်ဆၣ်ဒီးတနံၤညါအံၤ ဆၢကတီၢ်ဖဲအဝဲသ့ၣ်ဒီဖိမိၢ်ခံဂၤဆါဝဲဒၣ်ကိၣ်ဖိနီဖိလၢသဝီပူၤအခါန့ၣ်, အိၣ်အိၣ်ပိာ်ခွါတဂၤဟဲဝဲဒၣ်လၢအဝဲသ့ၣ်အအိၣ်န့ၣ်လီၤနီၤ. ပိာ်ခွါတဂၤအံၤဒ်ပကိးဝဲဒၣ်မံၤလၢဘူၣ်ဂ့ၤန့ၣ်လီၤ. ဘူၣ်ဂ့ၤန့ၣ်ကဲဝဲဒၣ်ပှၤဖီၣ်ညၣ်ဖိန့ၣ်လီၤနီၤ. ဒီးလၢတနံၤဒီးတနံၤ အဝဲကဝၢ်ထီၣ်ဝဲဒၣ်အချံဒီး ဟံးထီၣ်ဝဲဒၣ်ပှၤမ့ၢ်ဂ့ၤ တခွဲမ့ၢ်ဂ့ၤ, ဒီးတၢ်လၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤ, ကလဲၤလီၤဝဲဒၣ်လၢထံကျိပူၤဒီးလဲၤဖီၣ်ဝဲဒၣ်ညၣ်န့ၣ်လီၤနီၤ. ဒီးတနံၤညါအံၤ အဝဲဟဲဝဲဒၣ်လၢထံသဲလ့ဒီးအမိၢ်အိၣ်ဒီးတဲဝဲဒၣ်ထံသဲလ့အမိၢ်န့ၣ်လီၤ. မုၢ်ဂၤဧၢ, ဒီးတနံၤညါအံၤမ့ၢ်နဟဲဆါစ့ၢ်ကီးကိၣ်မဒုသ့ၣ်တဖၣ်လဲၣ်, ဘၣ်သးအီၣ်ညါဒီး ဒီးဖဲန့ၣ်အခါ ထံသဲလ့အမိၢ်န့ၣ်တဲဝဲဒၣ်ဘူၣ်ဂ့ၤန့ၣ်လီၤ. အီ ဖိဒိၣ်ခွါ, တနံၤညါအံၤန့ၣ်, တနံၤညါအံၤမုၢ်ဂၤဒီး တမၤဝဲဒၣ်တၢ်လၢလီၤတိၢ်လီၤဆီဘၣ် ဒ်အညီနုၢ်အသိးန့ၣ်လီၤ. အိၣ်ဝဲဒၣ်ကိၣ်ဘဲၣ်ဘီ, ဒီးကိၣ်လၢအဂုၤအဂၤ, ဒီးဖဲန့ၣ်ဘူၣ်ဂ့ၤန့ၣ် လဲၤကွၢ်လီၤဝဲဒၣ်ဒီး ပှၤ အနီၢ်ကစၢ်န့ၣ်အဲၣ်ဒိးအီၣ်ဝဲဒၣ်နၤဧၢ. ဝံၤလီၤန့ၣ် အဝဲတဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, မ့ၢ်န့ၣ်န့ၣ်နမၤန့ၢ်ဧါ ကိၣ်ဘဲၣ်ဘီတခွါနီၤ. ဒီးဖဲန့ၣ်အခါ ထံသဲလ့န့ၣ် မၤထီၣ်ဝဲဒၣ်ကိၣ်ဘဲၣ်ဘီတခွါဒီးလဲၤဆှၢန့ၢ်ဝဲဒၣ်ဘူၣ်ဂ့ၤန့ၣ်လီၤနီၤ. ပျဲတုၤဘူၣ်ဂ့ၤအီၣ်ဝဲဒၣ်ကိၣ်ဘဲၣ်ဘီဝံၤ တဲဝဲဒၣ်ထံသဲလ့အမိၢ်န့ၣ်လီၤ. မုၢ်ဂၤ, ယအဲၣ်ဒိးတဲနၤတၢ်တမံၤနၤ. ဒီးဖဲန့ၣ်ထံသၢလ့မိၢ်န့ၣ်တဲအီၤ, ဒီဖိဒိၣ်ခွါ နအဲၣ်ဒိးတဲယၤဒီးနတဲသ့, နလိၣ်ခိးဝဲလဲၣ် နတဲမ့ၢ်ချ့အီၤတဝဲ. ဖဲန့ၣ်ဘူၣ်ဂ့ၤန့ၣ်တဲအီၤန့ၣ်လီၤနီၤ, ယဆိကမိၣ်န့ၣ်မး ယအဲၣ်ဒိးဖျီသးဒီးနဖိမုၣ်သးဘိထံသၢလ့နၤ. ပျဲတုၤထံသၢလ့နၢ်ဟူထံဃီန့ၣ် ကၠီထံသးလၢနီၤ. ဘၣ်မနုၤဃိလဲၣ်န့ၣ် အတၢ်အိၣ်မူပူၤ ပိာ်ခွါလၢကဟဲတဲဝဲဒၣ်အမိၢ်ဒူဒူကဲတအိၣ်နီတဂၤဘၣ်အဃိန့ၣ်လီၤ. ဒီးဖဲန့ၣ် အဝဲကနၣ်ထံတၢ်ဃဲ, မ့ၢ်လၢထံသၢလ့အမိၢ်ဒီး ဝဲကွၢ်ထီၣ်ဝဲဒၣ်ဘူၣ်ဂ့ၤမဲာ်ဒီးတဲ, ဘူၣ်ဂ့ၤ, ဘူၣ်ဂ့ၤ, နၢ်ရၢတနံၤဒီးတနံၤ နဟဲအီၣ်ကိၣ်ဝံၤ နတဲယၤယဲကိးမုၢ်နံၤဒဲးလီၤ. မၤယဲယဲအံၤ, နမ့ၢ်အဲၣ်ဝဲဒၣ်ယဖိမုၣ်နီၢ်နီၢ်ကီၢ်ကီၢ်န့ၣ်, လၢဂီၤနဟဲဒီးနမိၢ်နပၢ်လီၤ နဟဲဃ့ထီၣ်ယဖိမုၣ်လၢယဟံၣ်ဝံၤလီၤ. အနီၢ်ကီၢ်န့ၣ် ထံသၢလ့အမိၢ်န့ၣ် ကတဲလိာ်ကွဲအီၤန့ၣ်လီၤနီၤ. သနာ်က့ မ့မ့ၢ်လၢဘူၣ်ဂ့ၤန့ၣ် ဆိကမိၣ်ဝဲဒၣ်နီၢ်ကီၢ်လီၤနၤဧၢ. အဃိန့ၣ် ပျဲတုၤအဝဲဖီၣ်ဝဲဒၣ်ညၣ်သ့ၣ်တဖၣ်န့ၣ်ဝံၤ, က့ၤလၢဟံၣ်ဒီးအဝဲက့ၤတဲဝဲဒၣ်အမိၢ်ဒီးအပၢ်န့ၣ်လီၤနီၤ. တဲဝဲဒၣ်ဒ်လဲၣ်န့ၣ်, မိၢ်ပၢ်, လၢဂီၤန့ၣ် ယဆိကမိၣ်ယကမၢန့ၢ်သုခံဂၤအံၤ, လဲၤဝဲဒၣ်လၢထံသၢလ့အမိၢ်အိၣ်ဒီး လဲၤဃ့န့ၢ်ယၤထံသၢလ့န့ၣ်လီၤ. ဒီးဖဲန့ၣ်အမိၢ်ဒီးအပၢ်န့ၣ်ကၠီထံသးလၢနၤ, ကိးနံၤကိးနံၤယဖိခွါတဂၤဟဲက့ၤလၢဟံၣ်ဒီးတတဲတၢ်ယဲအံၤ, ဒီးတနံၤညါအံၤအိၣ်ဟဲက့ၤတဲဝဲဒၣ်ယဲအံၤဒ်လဲၣ်နၤ. ဝံၤလီၤန့ၣ်ဘူၣ်ဂ့ၤအမိၢ်ဒီးအပၢ်န့ၣ်တဲအီၤ, OK တဘၣ်နီတမံၤဘၣ်, မ့ၢ်န့ၣ်န့ၣ်လၢဂီၤန့ၣ်ကတဲာ်ကတီၤထီၣ်ဘၣ်နသးနီၤ. ဒီးလၢဂီၤတနံၤ, ဆၢကတီၢ်ဖဲထံသၢလ့ဒီးအမိၢ် ဆူလီၤဝဲဒၣ်ကိၣ်ကမူၣ်ဒီး တ့ထီၣ်ဝဲဒၣ်ကိၣ်ဖိနီဖိလၢကလဲၤဆါဝဲဒၣ်အခါန့ၣ်, အိၣ်အိၣ်, ဝဲနၢ်ဟူဝဲဒၣ်တၢ်ကလုၢ်သီၣ်လၢဟံၣ်မဲာ်ညါနၤဧၢ, ကဲဝဲဒၣ်ဘူၣ်ဂ့ၤအမိၢ်ဒီးအပၢ်န့ၣ်လီၤနီၤ. ဒီးဖဲန့ၣ် ထံသၢလ့အမိၢ်န့ၣ်လဲၤထီၣ်လၢဟံၣ်မဲာ်ညါဒီး ထံၣ်ဝဲဒၣ်လၢဘူၣ်ဂ့ၤဒီးအမိၢ်ဒီးအပၢ်ထံဃီန့ၣ် အကစၢ်န့ၣ်ကၠီထံသးလၢ, ဒီးဆိကမိၣ်ဝဲဒၣ်လၢသးပူၤ, ဒီးဘူၣ်ဂ့ၤတဂၤမၤဟးဂ့ၤယတဲလိာ်ကွဲအီၤဒီးလၢ ပှၤဒီးယဟဲနီၢ်ကီၢ်လီၤမုၢ်. အဃိန့ၣ် အဝဲမၤတဘၣ်နီတမံၤဘၣ်ဒီး တဲဝဲဒၣ်ဘူၣ်ဂ့ၤဒီးအမိၢ်အပၢ်န့ၣ်, အါ, ဟဲဟဲဟဲ ဟဲဝဲနုာ်လၢဟံၣ်ပူၤအံၤ. ဖဲန့ၣ်တူၢ်လိာ်ဝဲဒၣ်မူမူနီၢ်နီၢ်ဒီး ပာ်လီၤဝဲဒၣ်ဒီးကိၣ်ဖိနီဖိသ့ၣ်တဖၣ်န့ၣ် ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဝံၤဘျီန့ၣ် ဘူၣ်ဂ့ၤအမိၢ်ဒီးအပၢ်န့ၣ် တဲဝဲဒၣ်ထံသၢလ့အမိၢ်န့ၣ်လီၤ. အၢ ဂီၤမုၢ်ဧၢ, မၤဟးဂ့ၤယဖိခွါဘူၣ်ဂ့ၤ က့ၤလၢဟံၣ်ဒီးအဝဲတဲယၤ လၢ မ့ၢ်ယဟဲဃ့ဝဲဒၣ်နဖိမုၣ်ဒ်သိးအဝဲကဖျီသးန့ၣ်လီၤနၤဧၢ. ဒီးဖဲန့ၣ်ထံသၢလ့အမိၢ်န့ၣ်မၤဘၣ်နီၤ, မၤဟးဂ့ၤဝဲတဲဝဲဒၣ်ဘူၣ်ဂ့ၤယဲအံၤအဃိန့ၣ်, တဘျီညါအံၤဘူၣ်ဂ့ၤဒီးအမိၢ်ဒီးအပၢ်ဟဲထံဃီန့ၣ် အဝဲဘၣ်အၢၣ်လီၤဝဲဒၣ်န့ၣ်လီၤနီၤ. ဝံၤလီၤန့ၣ်ထံသၢလ့အမိၢ်န့ၣ် တဲဝဲဒၣ်ဘူၣ်ဂ့ၤအမိၢ်ဒီးအပၢ်န့ၣ်လီၤ. မ့ၢ်ကိးမုၢ်ဧၢ, ကိးခွါဧၢ, ခဲခဲအံၤန့ၣ် ယအၢၣ်လီၤနသုန့ၣ်လီၤ လၢယကဒုးဖျီဝဲဒၣ်ယဖိမုၣ်ထံသၢလ့ဒီးနဖိခွါန့ၣ်လီၤ. ပျဲတုၤဘူၣ်ဂ့ၤနၢ်ဟူယဲန့ၣ်ထံဃီန့ၣ်နီၤ, အိၣ်တသ့အိၣ်တဘၣ်လၢၤဘၣ်နၤဧၢ. စံးဘျုးစံးဖှိၣ်ဝဲဒၣ်ထံသၢလ့အမိၢ်ဒိၣ်မးဒီးအကစၢ်အမိၢ်ပၢ်ဒိၣ်မးဝံၤ, လဲၤဝဲဒၣ်လၢဖၣ်ကပူၤဒီး လဲၤတဲအိၣ်သကိးဒၣ်ထံသၢလ့န့ၣ်လီၤနီၤ. ဘူၣ်ဂ့ၤန့ၣ်တဲဝဲဒၣ်ထံသၢလ့န့ၣ်လီၤ. ထံသၢလ့ဧၢ, နနၢ်ဟူလံမ့ၢ်ဧါ, နမိၢ်န့ၣ်တဲဝဲဒၣ်လၢ အဘၣ်သးယၤလံ. အဃိန့ၣ်ခဲခဲအံၤဒီးဆူညါန့ၣ် ယကဲထီၣ်ဝဲဒၣ်လၢနဝၤသးဘိလံန့ၣ်လီၤနီၤ. ဖဲအံၤထံသၢလ့န့ၣ် အနီၢ်ကစၢ်န့ၣ်သးခုစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ်, ဆၢကတီၢ်ဘၣ်လံဝဲဒၣ်လၢအကဘၣ်ဟံးဝၤအဃိန့ၣ်, အခဲအံၤတလိၣ်ဃုဝဲဒၣ်ပိာ်ခွါလၢအဂုၤအဂၤဘၣ်နီၤ. ဘူၣ်ဂ့ၤန့ၣ်ကဲစ့ၢ်ကီးဝဲဒၣ်ပိာ်ခွါတဂၤလၢခုဖံးခုမၤ ဒီးအဂ့ၤတဂၤန့ၣ်လီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢသးပူၤ, ယမ့ၢ်န့ၢ်ဘၣ်ဝဲဒၣ်ဝၤယဲအံၤန့ၣ်ဘၣ်လံနီၤ. ဒီးဖဲန့ၣ်အဝဲနံၤထီၣ်ဝဲဒၣ်မိၢ်လံၤမိၢ်လံၤဒီး ဘူၣ်ဂ့ၤန့ၣ်လဲၤဝဲဒၣ်လၢကပၤဒီးလဲၤဖီအုအီၤန့ၣ်လီၤနီၤ. ဒီးလၢခံတနံၤ အဝဲသ့ၣ်အမိၢ်အပၢ်န့ၣ် ရူၢ်ရၢ်လီၤဝဲဒၣ်တၢ်ကစီၣ်လၢသဝီပူၤဒီးတဲဝဲဒၣ်လၢ ကဒုးဖျီဝဲဒၣ်ဘူၣ်ဂ့ၤဒီးထံသၢလ့န့ၣ်လီၤနီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ဘူၣ်ဂ့ၤဒီးထံသၢလ့န့ၣ် လဲၤဆၢထီၣ်ဝဲဒၣ်လၢတၢ်မဲာ်ညါဒီးအမိၢ်ဒီးအပၢ်န့ၣ်တဲလီၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. မုၢ်ဂၢ်ဖါတံၢ်သမုၣ်သကိး ဒ့မုၣ်ဒ့ဖိကိးဂၤဒဲး, စးထီၣ်တနံၤအံၤဒီးဆူညါ ပဖိမုၣ်သးဘိထံသၢလ့ ဒီးဘူၣ်ဂ့ၤန့ၣ် ကဲထီၣ်ဘၣ်ဝဲဒၣ်လၢဒီမါဝၤလံန့ၣ်လီၤနီၤ. ဒီးဖဲန့ၣ်ထံသၢလ့န့ၣ် အၢၣ်လီၤအီလီၤဝဲဒၣ် ပှၤသဝီဖိသ့ၣ်တဖၣ်န့ၣ်လၢ ကအဲၣ်ဝဲဒၣ်ဘူၣ်ဂ့ၤ ဒ်အဝၤသးဘိတဂၤအသိးဒီး ကအိၣ်တီအိၣ်လိၤဒီးအီၤန့ၣ်လီၤနီၤ. ဒီးမ့မ့ၢ်လၢဘူၣ်ဂ့ၤစ့ၢ်ကီး ဒ်ထံသၢလ့အၢၣ်လီၤအသိး အဝဲအၢၣ်လီၤဝဲဒၣ် ထံသၢလ့လၢကကဲဝဲဒၣ်ဝၤတဂၤလၢအဂ့ၤ ဒီးအဲၣ်အီၤတုၤလၢအကတၢၢ်န့ၣ်လီၤနီၤ. ဒီးပျဲတုၤအဝဲသ့ၣ်ဖျီသးဝံၤ တဘျီညါအံၤဘူၣ်ဂ့ၤန့ၣ် တအိၣ်ဝဲဒၣ်လၢနီၢ်ကစၢ်ဟံၣ်လၢၤဘၣ်နီၤ. မ့မ့ၢ်တခီဟဲအိၣ်ဝဲဒၣ်လၢထံသၢလ့ဟံၣ်ဒီး ဟဲမၤစၢၤဝဲဒၣ်န့ၣ်လီၤ. ဒီးတဘျီလၢ်လၢ်ဖဲထံသဲလ့မ့ၢ်ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး ဂဲၤဆၢထၢၣ်မၤဝဲဒၣ်ကိၣ်ဖိနီၢ်ဖိအခါန့ၣ် တဘျီညါအံၤ အတၢ်အိၣ်မူန့ၣ် တလီၤသညိလီၤဂာ်ဝဲဒၣ်ဒ်သိးလၢညါအသိးလၢၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ခဲအံၤခီဖျိလၢ အဝၤသးဘိၣ်ဘူၣ်ဂ့ၤန့ၣ် ကဲဝဲဒၣ်ပှၤတဂၤလၢအိၣ်လၢကပၤဒီး မၤစၢၤအီၤအဃိန့ၣ် အနီၢ်ကစၢ်န့ၣ် ဖံတၢ်မၤတၢ်ဒီးတလီၤဘှံးလီၤတီၤအါဘၣ်နီၤ. ဒီးဖဲအံၤပမ့ၢ်ကွၢ်န့ၣ်လီၤဂာ်ဝဲဒၣ်လၢ အဝဲသ့ၣ်ဒီမိၢ်ဝၤခံဂၤ အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီဒီး တၢ်ကီတၢ်ခဲလၢအဝဲသ့ၣ်အဂီၢ်န့ၣ် တအိၣ်ဝဲဒၣ်နီတမံၤဘၣ်န့ၣ်လီၤနီၤ. ဒီးမ့မ့ၢ်လၢထံသဲလ့အမိၢ်ဒီး တဘျီလၢ်လၢ်ဖဲအဝဲဂဲၤဆၢထၢၣ်ဒီးထံၣ်ဝဲဒၣ်လၢအဖိမုၣ်သးဘိဒီးဘူၣ်ဂ့ၤန့ၣ် အဲၣ်လိာ်သးကွံလိာ်သးဂ့ၤမးအခါန့ၣ်နီၤ နီၢ်ကစၢ်စ့ၢ်ကီးဆိကမိၣ်ဝဲဒၣ်လၢသးပူၤ တဘျီညါအံၤယမ့ၢ်သံသနာ်က့ ယမဲာ်ဘံၣ်လံန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တလိၣ်ကိၢ်တၢ်လၢယဖိမုၣ်တဂၤအံၤအဂီၢ်လၢၤဘၣ်. ဒီးတလိၣ်သူၣ်အုးသးအုးတၢ်လၢအဂီၢ်လၢၤဘၣ်. ပှၤအိၣ်ဝဲဒၣ်တဂၤ အိၣ်လၢကပၤဒီး ကဟုကယာ်ဒီးကွၢ်ထွဲအီၤလံန့ၣ်လီၤနီၤ. ဘၣ်ဆၣ်ဒီးအိၣ်ဝဲဒၣ်တနံၤ ဆၢကတီၢ်ဖဲထံသဲလ့ဒီးအမိၢ် လဲၤဆါဝဲဒၣ်ကိၣ်ဖိနီၢ်ဖိလၢသဝီပူၤအခါန့ၣ် အဝၤသးဘိဘူၣ်ဂ့ၤန့ၣ် လဲၤဖီၣ်ဝဲဒၣ်ညၣ်လၢထံကျိပူၤန့ၣ်လီၤနီၤ. ဒီးလၢဟါလီၤခီ ထံသဲလ့ဒီးအမိၢ်ဆါကိၣ်ဖိနီၢ်ဖိသ့ၣ်တဖၣ်န့ၣ်ဝံၤဟဲက့ၤအခါန့ၣ် ကွၢ်ကၠိလီၤဝဲဒၣ်လၢထံကျိပူၤဒီးထံၣ်ဝဲဒၣ်လၢအဝၤသးဘိဘူၣ်ဂ့ၤန့ၣ် တခွဲအီၣ်ဝဲဒၣ်ညၣ်ဒီးဟုးအီၣ်ဝဲဒၣ်ပှၤန့ၣ်လီၤနီၤ. ဖဲန့ၣ်အခါထံသဲလ့န့ၣ် အဝဲကိးကၠိအီၤဝဲဒၣ်အဝၤသးဘိန့ၣ်လီၤ. ဘူၣ်ဂ့ၤဧၢ, ဘူၣ်ဂ့ၤ, အခဲအံၤဟါလီၤခီ ဆၢကတီၢ်ဘၣ်လံလၢပကဘၣ်က့ၤလၢဟံၣ်န့ၣ်လီၤ. က့ၤအီၤ က့ၤအီၤနီၤ. ဖဲန့ၣ်အခါဘူၣ်ဂ့ၤန့ၣ်အိၣ်ဝဲဒၣ်လၢချံပူၤဒီးတဲကၠိဝဲဒၣ်ထံသဲလ့န့ၣ်လီၤ. အီ, က့ၤက့ၤ နသုက့ၤဆိဘၣ်စၢၤ, တကၠိဖိယက့ၤပိာ်နသုခံန့ၣ်လီၤ. ဒီးဖဲန့ၣ်အခါ ဘူၣ်ဂ့ၤန့ၣ် အဝဲထုးထီၣ်ဝဲဒၣ်ပှၤဒီးဟုးလီၤဝဲဒၣ်ပှၤလၢထံကျါန့ၣ်လီၤနီၤ. ဒီးမ့မ့ၢ်လၢထံသဲလ့ဒီး ကွၢ်ကၠိလီၤဝံၤဃၣ်အသးဒီးအီၤဒီးအမိၢ်န့ၣ် ပီလိာ်သးခံဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢတယံာ်ဘၣ်န့ၣ် အဝၤသးဘိဘူၣ်ဂ့ၤန့ၣ်ကဟဲက့ၤန့ၣ်လီၤ. ဘၣ်ဆၣ်ဒီးဖဲအံၤ တၢ်လၢပတဆိကမိၣ်ဘၣ်န့ၣ် ကဲထီၣ်သးဒီး အဝၤသးဘိဘူၣ်ဂ့ၤန့ၣ်လီၤနီၤ. ဆၢကတီၢ်ဖဲ ဘူၣ်ဂ့ၤန့ၣ်ထုးထီၣ်ဝဲဒၣ်ပှၤအခါန့ၣ် အိၣ်အိၣ်အခီၣ်ဒ့န့ၣ်ယုၢ်ထီၣ်နၤဧၢ. အဃိန့ၣ်အနီၢ်ကစၢ်န့ၣ် လီၤတဲာ်ဝဲဒၣ်လၢထံကျါန့ၣ်လီၤနီၤ. ဖဲန့ၣ်ဘူၣ်ဂ့ၤန့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီး မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဟဲမၤစၢၤအီၤန့ၣ်လီၤ. ဘၣ်ဆၣ်ဒီးမတဂၤမးတနၢ်ဟူဝဲဒၣ်အကလုၢ်ဘၣ်နီၤ. ဒီးလၢခံကတၢၢ် ခီဖျိလၢဘူၣ်ဂ့ၤန့ၣ်တူၢ်ဝဲဒၣ်တပှဲၤလၢၤဘၣ်အဃိန့ၣ် လီၤအုးဝဲဒၣ်ထံဒီးသံဝဲဒၣ်ဖဲန့ၣ်လီၤနီၤ. တကၠိဖိ ပှၤသဝီဖိသ့ၣ်တဖၣ်န့ၣ်န့ၣ် ဆိကမိၣ်ဒၣ်လၢကဟဲတခွဲအီၣ်ညၣ်ဒီးကဟဲဃုအီၣ်ဝဲဒၣ်ညၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ကွၢ်လီၤဝဲဒၣ်လၢထံကျါဒီး ထံၣ်ဝဲဒၣ်လၢအိၣ်ဝဲဒၣ်ဒီးချံတဘ့ၣ်, ဒီးလၢချံတဘ့ၣ်န့ၣ်အကပၤန့ၣ် ပှၤထီၣ်ဖီဝဲဒၣ်တဂၤ ပှၤတဂၤန့ၣ်ကဲဝဲဒၣ်ဘူၣ်ဂ့ၤန့ၣ်လီၤနီၤ. အဃိန့ၣ်ပှၤသဝီဖိသ့ၣ်တဖၣ်န့ၣ်န့ၣ် လဲၤထုးထီၣ်ဝဲဒၣ်ဘူၣ်ဂ့ၤကၠိဒီးဟဲက့ၤကၠီၤထီၣ်ဝဲဒၣ်လၢခိခိၣ်န့ၣ်လီၤ. ဒီးအဝဲသ့ၣ်သ့ၣ်ညါဝဲဒၣ်လံ အအံၤန့ၣ်ကဲဝဲဒၣ်ထံသဲလ့အဝၤန့ၣ်လီၤ. သနာ်က့မ့မ့ၢ်လၢထံသဲလ့ဒီးအမိၢ်ဒီးတသ့ၣ်ညါတၢ်ကိၢ်တၢ်ခံဒံးဘၣ်. မ့မ့ၢ်တခီ ဖဲအဝဲသ့ၣ်ဒီဖိမိၢ်ခံဂၤက့ၤတုၤလၢဟံၣ်အခါန့ၣ် က့ၤဖီဒၣ်တ့ၤအီၣ်ဒၣ် ဒီးကတဲာ်ကတီၤဝဲဒၣ် တၢ်အီၣ်တၢ်အီသ့ၣ်တဖၣ်န့ၣ်လၢအဝၤသးဘိဘူၣ်ဂ့ၤအဂီၢ်န့ၣ်လီၤ. သနာ်က့ထံသဲလ့န့ၣ် အနီၢ်ကစၢ်န့ၣ်တသ့ၣ်ညါလီၤအသးဒံးဘၣ်. လၢအခဲအံၤ အဝၤသးဘိဘူၣ်ဂ့ၤန့ၣ် အသးသမူတအိၣ်လၢၤဘၣ် ဒီးသံသဒၣ်ကွံာ်အီၤလံနီၤ. ဒီးဆၢကတီၢ်ဖဲအဝဲဖီဒၣ်တ့ၤအီၣ်ဒၣ်လၢဖၣ်ကပူၤအခါန့ၣ် အိၣ်အိၣ်အဝဲနၢ်ဟူဝဲဒၣ်လၢပှၤသဝီဖိတဂၤ ဟဲဝဲဒၣ်လၢဟံၣ်မဲာ်ညါဒီးကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤနီၤ. ထံသဲလ့, မုၢ်ဂၤထံသဲလ့မိၢ်, မ့ၢ်နသုအိၣ်လၢဟံၣ်တဂၤယဲဧါ. ဒီးဖဲန့ၣ်ထံသဲလ့န့ၣ် ကရီဟဲထီၣ်ဝဲဒၣ်လၢဟံၣ်မဲာ်ညါဒီး ပှၤသဝီဖိတဂၤတဲအီၤလၢ ခဲကဲအံၤနဝၤန့ၣ်လီၤအုးထံ, လဲၤလဲၤမ့ၢ်ချ့န့ၣ်လဲၤကွၢ်ဒံး. ဖဲတုၤထံသဲလ့နၢ်ဟူယဲန့ၣ်ထံဃီန့ၣ် အဝဲပာ်တီၢ်က့ၤဝဲဒၣ်တၢ်ကိးမံၤဒဲးဒီးလဲၤစံၣ်အီၤဝဲဒၣ်လၢအဝၤသးဘိအိၣ်န့ၣ်လီၤနီၤ. ဒီးပျဲတုၤအဝဲလဲၤတုၤအခါန့ၣ် အဝဲထံၣ်ဝဲဒၣ်လၢအဝၤသးဘိတဂၤအံၤ အသးသမူတအိၣ်လၢၤဘၣ် ဒီးတကသါလၢၤဘၣ်န့ၣ်လီၤနီၤ. ဒီးဖဲန့ၣ်ထံသဲလ့န့ၣ် ဟီၣ်ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီး နီၢ်ကစၢ်န့ၣ်တဲဝဲဒၣ်န့ၣ်လီၤ. ဘူၣ်ဂ့ၤဧၢ, ဘၣ်မနုၤဃိနဘၣ်ပာ်တ့ၢ်ကွံာ်ယၤလဲၣ်. ဒီးမုၢ်ဂၤယတဲနၤဝံၤလံတမ့ၢ်ဧါ, နမ့ၢ်ဟဲက့ၤတဂၤန့ၣ်ဝံၤလီၤ. အခဲအံၤခီဖျိလၢနတဟဲက့ၤဘၣ်အဃိန့ၣ် နကွၢ်သးမးဒံး. ဒီးဖဲန့ၣ်အဝဲဟီၣ်တခီခီတဲတၢ်တခီခီန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒီး ပျဲတုၤထံၣ်ဝဲဒၣ်လၢထံသဲလ့န့ၣ် ဟီၣ်ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီးပှဲၤဝဲဒၣ်ဒီးမဲာ်ထံမဲာ်နိအခါန့ၣ် အဝဲသ့ၣ်စ့ၢ်ကီးတသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. ဒီးမ့မ့ၢ်လၢထံသဲလ့အမိၢ်န့ၣ် ပျဲတုၤအဝဲဟဲတုၤတထံဃီန့ၣ် အနီၢ်ကစၢ်စ့ၢ်ကီးတူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဒီးဖဲန့ၣ်အဝဲလဲၤဝဲဒၣ်လၢထံသဲလ့အကပၤဒီး ဖီၣ်အုဝဲဒၣ်ထံသဲလ့ဒီးထွါကွံာ်ဝဲဒၣ်အမဲာ်ထံမဲာ်နိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်ထံသဲလ့န့ၣ်လီၤ. ဖိမုၣ်နီၢ်ဧၢ, တလိၣ်ကိၢ်တဂ့ၤ, ဒီးတလိၣ်ဟီၣ်လာ်တဂ့ၤ. နဟီသနာ်က့တမ့ၢ်ဝဲဒၣ်လၢနဝၤသးဘိဘူၣ်ဂ့ၤန့ၣ်, ကကတၢၢ်ထီၣ်ကဒါအံၤဒီး ကဟဲက့ၤဝဲဒၣ်လၢနအိၣ်လၢၤဘၣ်နီၤ. ဒီးအဂ့ၤကတၢၢ်န့ၣ် နကဘၣ်ပာ်ဆူၣ်နသးဒီး နကဘၣ်ဆဲးလဲၤဆူညါန့ၣ်လီၤနီၤ. ဝံၤဘျီန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် ကၠီၤထီၣ်ဝဲဒၣ်ဘူၣ်ဂ့ၤကၠိၣ်ဒီး ဟဲဆှၢဝဲဒၣ်လၢထံသဲလ့ဟံၣ်န့ၣ်လီၤနီၤ. ဒီးဒ်အညီနုၢ်အသိးန့ၣ်လီၤ. အဝဲသ့ၣ်မၤဘူၣ်မၤဘါတၢ်ဒီး လဲၤခူၣ်လီၤဝဲဒၣ်အဝၤသးဘိတဂၤအံၤမူးမူးနီၢ်နီၢ်န့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ထံသဲလ့အတၢ်အိၣ်မူန့ၣ် လီၤဂာ်ဝဲဒၣ်လၢတၢ်သူၣ်ဝံၣ်သးညီတအိၣ်ဝဲဒၣ်နီတစဲးဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲအဝဲကဖီဒၣ်တ့ၢ်ဝဲဒၣ်လၢဖၣ်ကပူၤမ့ၢ်ဂ့ၤ, ကလဲၤဆါဝဲဒၣ်ကိၣ်ဖိနီၣ်ဖိဒီးအမိၢ်မ့ၢ်ဂ့ၤ, အဝဲကသ့ၣ်နီၣ်ဘၣ်ဝဲဒၣ်ဘူၣ်ဂ့ၤဒိၣ်မးန့ၣ်လီၤ. ဒီးလၢအသးပူၤန့ၣ်ဆိကမိၣ်ထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိယၤတဂၤအံၤ ယတၢ်ဘူၣ်တၢ်ဝံဖးအၢညါလဲၣ်. ဒီးယဝၤသးဘိတဂၤအံၤ ယဖျီသးဒီးတယံာ်ဒီးသံသဒၣ်ကွံာ်ယၤလံ. ဒီးဖဲန့ၣ်အဝဲဆိကမိၣ်တၢ်တခီကီၢ်မဲာ်ထံလီၤတခီခီန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ဖးယံာ်ဒီးအိၣ်ဝဲဒၣ်တနံၤ, ဆၢကတီၢ်ဖဲထံသဲလ့ဒီးအမိၢ်ဆါဝဲဒၣ်ကိၣ်လၢသဝီပူၤအခါန့ၣ်, အိၣ်အိၣ်ပိာ်ခွါအိၣ်တဂၤဟဲလၢအအိၣ်နၤဧၢ. ဒီးပိာ်ခွါတဂၤအံၤပကိးဝဲဒၣ်မံၤလၢသးဘျၢန့ၣ်လီၤနီၤ. သးဘျၢန့ၣ်ကဲဝဲဒၣ်ပှၤမီကါဖိဒီး ပှၤဆှၢဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဖိန့ၣ်လီၤ. ဒီးဖဲအဝဲဟဲအီၣ်ဝဲဒၣ်ကိၣ်လၢထံသဲလ့အိၣ်အခါန့ၣ်, လီၤဂာ်ဝဲဒၣ်လၢသးဘျၢန့ၣ် ကကွၢ်က့ၤခူသူၣ်ဝဲဒၣ်ထံသဲလ့န့ၣ်လီၤနီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, သးဘျၢန့ၣ်ကဟဲပှ့ၤအီၣ်ဝဲဒၣ်ကိၣ်ကိးနံၤဒဲးဒီး ဟဲတဲအ့လံာ်တၢ်ဒီးထံသဲလ့လဲၤလိာ်န့ၣ်လီၤနီၤ. ဒီးတဘျီလၢ်လၢ်ဖဲသးဘျၢန့ၣ်ဟဲပှ့ၤအီၣ်ဝဲဒၣ်ကိၣ်အခါန့ၣ်, အဝဲကတဲဝဲဒၣ်ထံသဲလ့ယဲအံၤန့ၣ်လီၤ. ထံသဲလ့ဧၢ, တနံၤညါအံၤနၤတဂၤအံၤနဖးလီၤအဲၣ်ညါ, မၤသးဒ်လဲၣ်အိၣ်ဆူၣ်အိၣ်ချ့ယဲဧါ. ဒီးမ့မ့ၢ်လၢထံသဲလ့န့ၣ် အဝဲတဆိကမိၣ်ဆိကမးဒီးတပာ်ဝဲဒၣ်လၢတၢ်နီတမံၤဘၣ်နီၤ. မ့မ့ၢ်တခီနံၤထီၣ်ဝဲဒၣ်မိၢ်လံၤမိၢ်လံၤဒီးတဲဝဲဒၣ်သးဘျၢန့ၣ်လီၤ. တၢ်ဘျုးဒိၣ်မးလီၤနီၤ. သနာ်က့အနီၢ်ကစၢ်န့ၣ်တသ့ၣ်ညါလီၤသးဒံးဘၣ်. အနီၢ်ကီၢ်န့ၣ်သးဘျၢန့ၣ်ကွၢ်က့ၤခူသူၣ်အီၤဖးယံာ်လံန့ၣ်လီၤနီၤ. ဒီးလၢခံတနံၤ, ဆၢကတီၢ်ဖဲထံသဲလ့ဒီးအမိၢ်န့ၣ်ဆါကိၣ်အခါန့ၣ်, ထံသဲလ့အမိၢ်န့ၣ်တဲဝဲဒၣ်ထံသဲလ့န့ၣ်လီၤ. ဖိမုၣ်နီၢ်ဧၢ, တဘျီညါအံၤယထံၣ်ဝဲဒၣ်လၢသးဘျၢတဂၤအံၤ ဟဲပှ့ၤအီၣ်ဝဲဒၣ်ကိၣ်လၢပအိၣ်ဆူၣ်မး, ဒီးတကးဒံးဘၣ်, ဟဲတဲအ့လံာ်တၢ်ဒီးနၤန့ၣ်လီၤ. မ့ၢ်ပှၤတဂၤအံၤအကွၢ်က့ၤခူသူၣ်နၤဝဲနီၤ. မ့မ့ၢ်လၢထံသဲလ့ဒီး အဝဲနံၤထီၣ်ဝဲဒၣ်ဒီးတဲဝဲဒၣ်အမိၢ်န့ၣ်လီၤ. ဒီးမိၢ်တဂၤဧၢ, မိၢ်နသ့ၣ်ညါလီၤမ့ၢ်ဧါ. သးဘျၢန့ၣ်ကဲဝဲဒၣ်ပှၤတဂၤလၢတဲအ့လံာ်တၢ်ဆူၣ် တဲလိာ်ကွဲတၢ်ဆူၣ်န့ၣ်လီၤ. ယဆိကမိၣ်ဒ်တမ့ၢ်လၢအကွၢ်က့ၤခူသူၣ်ယၤဘၣ်နီၤ တဲဝဲဒၣ်. ဒီးဆၢကတီၢ်ဖဲအဝဲသ့ၣ်ဒီဖိမိၢ်ခံဂၤ တဲနံၤတဲအ့တၢ်အခါန့ၣ်, အိၣ်သးဘျၢန့ၣ်ဟဲနီၣ်ထီၣ်ဝဲဒၣ်ကါဒီးဟဲထီၣ်လံနီၤ. ဖဲန့ၣ်သးဘျၢန့ၣ်မၢလီၤဝဲဒၣ်ကိၣ်တခွးဒီး ဖဲထံသဲလ့ဟဲဆှၢန့ၢ်အီၤအခါန့ၣ်, အဝဲကိးဝဲဒၣ်တကဲလၢၤဘၣ်နီၤ. ဒီးတဲဖျါထီၣ်ဝဲဒၣ်တီတီန့ၣ်လီၤ. ဒီးတဲဝဲဒၣ်လၢထံသဲလ့ဧၢ, တနံၤညါယအဲၣ်ဒိးတဲနၤတၢ်လၢအရ့ဒိၣ်တမံၤနၤ. မ့မ့ၢ်လၢထံသဲလ့န့ၣ်နီၤ, အဝဲဆိကမိၣ်ဝဲဒၣ်သးဘျၢန့ၣ်ကတဲအီၤဒ်ညီနုၢ်အသိးန့ၣ်လီၤ. ဒီးဖဲန့ၣ်ထံသဲလ့န့ၣ်တဲအီၤ သးဘျၢ, သးဘျၢ, နတလိၣ်တဲအ့လံာ်တၢ်ဒီးတဲလိာ်ကွဲတၢ်ဒီးယၤယဲန့ၣ်တဂ့ၤ. ယသ့ၣ်ညါလံနကတဲယၤတၢ်မနုၤလဲၣ်. နကတဲဒီးယၤလၢတနံၤညါအံၤ ယဆဲထီၣ်သးဂ့ၤမး, လီၤအဲၣ်လီၤကွံဂ့ၤမးမ့ၢ်ဧါ. သနာ်က့သးဘျၢန့ၣ်တဲအီၤ တမ့ၢ်ယၤန့ၣ်ဘၣ်. နကွၢ်ယမဲာ်မ့ၢ်ထံနီၤ, ထံသဲလ့, ယၤန့ၣ်ယအဲၣ်ခူသူၣ်ဘၣ်နၤဖးယံာ်လံန့ၣ်လီၤ. သနာ်က့ယတဲဖျါနၤတဘူၣ်ဘၣ်. ဒီးတဘျီညါအံၤ ယကိးသူၣ်ကိးသးတကဲလၢၤဘၣ်အဃိန့ၣ်, ယအဲၣ်ဒိးတဲနၤတီတီလိၤလိၤန့ၣ်လီၤ. မ့ၢ်ယပာ်တၢ်အဲၣ်တီဒီးနၤကသ့ယဲဧါ. ဒီးပျဲတုၤထံသဲလ့နၢ်ဟူဝဲဒၣ်န့ၣ်ဒီး, အနီၢ်ကစၢ်န့ၣ် ဆိကမိၣ်ထံတၢ်တကၠိၢ်ဖိအံၤလီၤနီၤ. ဝံၤလီၤန့ၣ် အဝဲတတဲဆၢဝဲဒၣ်သးဘျၢတၢ်နီတမံၤဘၣ်န့ၣ်လီၤ. က့ၤကွၢ်နုာ်လီၤဝဲဒၣ်တၢ်ကိၢ်ပူၤဒီးက့ၤမၤဝဲဒၣ်ကိၣ်န့ၣ်လီၤ. မ့မ့ၢ်လၢသးဘျၢဒီး, တဘျီညါအံၤအဝဲပာ်သူၣ်ပာ်သးတဘၣ်ဘၣ်နၤဧၢ, ဒီးဆိကမိၣ်ဝဲဒၣ်လၢ အတဲဖျါထီၣ်ဝဲဒၣ်ယဲအံၤဒီးထံသဲလ့န့ၣ်ကွၢ်အီၤတမုာ်ဘၣ်န့ၣ်လီၤနီၤ. ဒီးဖဲန့ၣ်အဝဲလီၢ်လီၤဝဲဒၣ်စ့ဝံၤနီၣ်ထီၣ်ဝဲဒၣ်ကါဒီးက့ၤလၢဟံၣ်န့ၣ်လီၤ. ဒီးမ့မ့ၢ်လၢထံသဲလ့အမိၢ်ဒီး, အဝဲထံၣ်ဝဲဒၣ်လၢအဖိမုၣ်တဂၤမ့ၢ်အမဲာ်သၣ်လီၤစဲၤနါလီၤစဲၤဘၣ်မနုၤဃိလဲၣ်. ဝံၤဘျီန့ၣ်လဲၤစးဝဲဒၣ်ထံသဲလ့န့ၣ်လီၤ. ဖိမုၣ်နီၢ်ဧၢ, ဒီးနၤတဂၤအံၤနလဲၤတဲတၢ်ဒီးသးဘျၢဝံၤ, ဘၣ်မနုၤဃိနမဲာ်သၣ်ဘၣ်လီၤစဲၤတဘၢဘၢအံၤညါလဲၣ်. မ့ၢ်အတဲနၤတၢ်တမံၤမံၤဝဲ. ဖဲန့ၣ်ထံသဲလ့န့ၣ် ကွၢ်ဝဲဒၣ်လၢအမိၢ်အအိၣ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, မုၢ်ကဖဲယလဲၤဆှၢန့ၢ်ဝဲဒၣ်ကိၣ်ဒီး, သးဘျၢန့ၣ်တဲယၤလၢ အကွၢ်က့ၤခူသူၣ်ယၤဒီး, အအဲၣ်ဒိးပာ်တၢ်အဲၣ်တီဒီးယၤန့ၣ်လီၤနီၤ. အဃိန့ၣ်ခဲအံၤယတသ့ၣ်ညါယံၤဘၣ်. မ့ၢ်ယကြၢးတဲအီၤဒ်လဲၣ်, မ့တမ့ၢ်ဘၣ်တခီ, ယတလိၣ်တဲအီၤတၢ်နီတမံၤဘၣ်နီၤ. မ့မ့ၢ်လၢအမိၢ်ဒီး, ဆ ဆိကမိၣ်ထံဂၤတစိၢ်ဖိဒီး အဝဲတဲဝဲဒၣ်ထံသၢလံန့ၣ်လီၤနီၤ. ဖိမုၣ်နီၤဧၢ, တၢ်ဂ့ၢ်တၢ်ကျိၤတခါအံၤဒုး မ့မ့ၢ်လၢမိၢ်အဂီၢ်ဒုး တၢ်ကီတၢ်ခဲတအိၣ်ဘၣ်. နတူၢ်လိာ်အီၤဒီးသ့, နတတူၢ်လိာ်ဘၣ်အီၤဒီးတဘၣ်နီတမံၤဘၣ်နီၤ တဲဝဲဒၣ်. ဒီးဖဲန့ၣ်ထံသၢလံန့ၣ် အနီၢ်ကစၢ်န့ၣ်သ့ၣ်ညါဝဲဒၣ်လံ ကဘၣ်မၤယါလဲၣ်နီၤ. အဃိန့ၣ်လၢခံတနံၤ ဆၢကတီၢ်ဖဲအဝဲသ့ၣ်ဒီဖိမိၢ်ခံဂၤဆါဝဲဒၣ်ကိၢ်အခါန့ၣ် အိၣ်အိၣ်သးဘျၢန့ၣ်ဟဲကဒီးလံနီၤ. ဒီးပျဲတုၤသးဘျၢန့ၣ် မၢလီၤဝဲဒၣ်ကိၢ်ဝံၤ ထံသၢလံလဲၤဆှၢန့ၢ်အီၤအခါန့ၣ် အဝဲတဲကဒီးဝဲဒၣ်ထံသၢလံလၢသီတဘျီကဒီးန့ၣ်လီၤ. ထံသၢလံဧၢ, လၢမၤဟးဂီၤတၢ်ဂ့ၢ်တၢ်ကျိၤလၢယတဲနၤတခါန့ၣ် နဆိကမိၣ်ဒ်လဲၣ်, မ့ၢ်နတူၢ်လိာ်ကသ့ယဲဧါနီၤ. ဖဲန့ၣ်ထံသၢလံန့ၣ် အဝဲနံၤထီၣ်ဝဲဒၣ်မိၢ်လံၤမိၢ်လံၤဒီး တဲဆၢဝဲဒၣ်သးဘျၢန့ၣ်လီၤ. သးဘျၢ, နၤန့ၣ်နကဲဝဲဒၣ်ဖိသၣ်ခွါတဂၤလၢအဂ့ၤန့ၣ်လီၤ. ဒီးနခုဖံးခုမၤဂ့ၤမး, မ့မ့ၢ်လၢယၤန့ၣ်နသ့ၣ်ညါလီၤမ့ၢ်ဧါ. ယဝၤဒီးအိၣ်ဘူးဘၣ်လံ. အဃိန့ၣ်ပျဲတုၤနမ့ၢ်ဖျီသးဒီးယၤဒီး ပှၤသဝီဖိသ့ၣ်တဖၣ်န့ၣ်မ့ၢ်တဲဆါနၤလၢအံၤလၢဘၣ်န့ၣ် မ့ၢ်နတူၢ်ကကဲယဲဧါနီၤ. ဖဲအံၤသးဘျၢန့ၣ်တဲဝဲဒၣ်ထံသၢလံန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒုးတလိၣ်ကိၢ်တဂ့ၤ. ယၤန့ၣ်ပျဲတုၤယမ့ၢ်အဲၣ်နၤလံဘျီန့ၣ် ယမ့ၢ်ဘၣ်ကီဘၣ်ခဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပှၤဂုၤပှၤဂၤသ့ၣ်တဖၣ်န့ၣ် ကတဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, လၢယဂီၢ်န့ၣ်တၢ်ကီတၢ်ခဲတအိၣ်ဘၣ်နီၤ. ဒီးဖဲန့ၣ်ထံသၢလံန့ၣ်တဲအီၤ မ့ၢ်ယဲန့ၣ်န့ၣ် နကဘၣ်လဲၤတဲအိၣ်သကိးတၢ်ဒီးယမိၢ်ဒီး ဘၣ်လဲၤဃ့ဝဲဒၣ်ခွဲးလၢယမိၢ်အိၣ်န့ၣ်လီၤနီၤ. ဒီးဖဲန့ၣ်သးဘျၢန့ၣ်ကရီဂဲၤဆၢထၢၣ်ဝဲဒၣ်ဒီးလဲၤဝဲဒၣ်လၢထံသၢလံမိၢ်အိၣ်ဒီးတဲဝဲဒၣ်ထံသၢလံမိၢ်န့ၣ်လီၤ. မုၢ်ဧၢ, ယၤန့ၣ်ယအဲၣ်ဘၣ်ဝဲဒၣ်နဖိမုၣ်ထံသၢလံန့ၣ်လီၤ. အဃိန့ၣ် ယမ့ၢ်ဖျီသးဒီးအီၤန့ၣ် မ့ၢ်နကဘၣ်သးယဲဧါနီၤ. ဒီးမ့မ့ၢ်လၢထံသၢလံအမိၢ်ဒုး အဝဲနၢ်ဟူဝဲဒၣ်န့ၣ်ထံဃီန့ၣ်နီၤ, အနီၢ်ကစၢ်န့ၣ်တသမၢဝဲဒၣ်ဘၣ်. မ့မ့ၢ်တခီနံၤခူသူၣ်ထီၣ်ဝဲဒၣ်လၢသးပူၤဒီးသးခုခူသူၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢတနံၤဒီးတနံၤဖဲအဝဲသ့ၣ်ဆါကိၢ်အခါန့ၣ် အဝဲထံၣ်ဝဲဒၣ်လၢအဖိမုၣ်သးဘိထံသၢလံန့ၣ် တၢ်သူၣ်ဖှံသးညီတအိၣ်ဘၣ်နီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢ သးဘျၢမ့ၢ်အဲၣ်ဘၣ်လိာ်သးဒီးအဖိမုၣ်ထံသၢလံန့ၣ် ဘၣ်သ့ၣ်သ့ၣ်အဖိမုၣ်ထံသၢလံန့ၣ် တၢ်သူၣ်ဖှံသးညီကအိၣ်န့ၣ်လီၤ. အဃိန့ၣ် အဝဲတဲဝဲဒၣ်သးဘျၢန့ၣ်လီၤ. သးဘျၢ, လၢမုၢ်ဂၤအဂီၢ်ဒုးတၢ်ကီတၢ်ခဲတအိၣ်ဘၣ်. နမ့ၢ်ဆၢတဲာ်လီၤသးလၢနကအဲၣ်ဝဲဒၣ်ထံသၢလံန့ၣ် မုၢ်ဂၤန့ၣ်ဆၢမုၢ်လၢ်လၢ နကမၤသူၣ်ဖှံသးညီအီၤဒီး နကဟ့ၣ်အီၤတၢ်နံၤကမှံသ့ၣ်တဖၣ်န့ၣ်လီၤ. ဒီးမုၢ်ဂၤန့ၣ်တအဲၣ်ဒိးထံၣ်ဝဲဒၣ်လၢ နမၤဘၣ်ဒိဘၣ်ထံးအသးဒီးနမၤဖှီၣ်အသးန့ၣ်ဘၣ်နီၤ. ဒီးဖဲန့ၣ်သးဘျၢန့ၣ်အၢၣ်လီၤဝဲဒၣ် ထံသၢလံအမိၢ်ဒီးတဲဝဲဒၣ်န့ၣ်လီၤ. မုၢ်ဂၤဧၢ, ယအၢၣ်လီၤနၤန့ၣ်လီၤ. ယကကွၢ်ထွဲဝဲဒၣ်နဖိမုၣ်သးဘိတဂၤအံၤဂ့ၤဂ့ၤဘၣ်ဘၣ်ဒီး ယတမၤဖှီၣ်အသးဘၣ်နီၤ. ဒီးဖဲတၢ်တနံၤန့ၣ်ဝံၤအလီၢ်ခံ သးဘျၢန့ၣ်ကဲထီၣ်ဘၣ်ဝဲဒၣ်ထံသၢလံအဝၤဒီး အဝဲသ့ၣ်ခံဂၤဖျီသးဒီးသးဘျၢန့ၣ်လဲၤအိၣ်ဝဲဒၣ်လၢထံသၢလံအဟံၣ်န့ၣ်လီၤနီၤ. ဒီးဖဲအံၤအဝဲသ့ၣ်တၢ်အိၣ်မူဒုး လီၤဂာ်ဝဲဒၣ်လၢကပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤ. ဘၣ်မနုၤဃိလဲၣ်န့ၣ် လၢတနံၤဒီးတနံၤ ဆၢကတီၢ်ဖဲထံသၢလံဒီးအမိၢ်လဲၤဆါတၢ်အခါန့ၣ် တဘျီညါအံၤထံသၢလံအမဲာ်သၣ်န့ၣ် နံၤကမှံဂ့ၤမးနီၤ, တလီၤဂာ်ဝဲဒၣ်ဒ်သိးလၢအပူၤကွံာ်အသိးဘၣ်. ဒီးမ့မ့ၢ်လၢအမိၢ်ဒုး သးခုဒိၣ်မးလၢထံၣ်ဘၣ်ဝဲဒၣ် အဖိမုၣ်သးဘိတဂၤအံၤအတၢ်နံၤကမှံန့ၣ် ဟဲက့ၤအိၣ်ဒီးလၢသီတဘျီကဒီးန့ၣ်လီၤနီၤ. ဒီးစးထီၣ်ဖဲသးဘျၢန့ၣ် ဖျီသးဒီးထံသၢလံဝံၤအလီၢ်ခံ ထံသၢလံအမိၢ်န့ၣ်တလိၣ်ဂဲၤဆၢထၢၣ်လၢဂီၤဂီၤဘၣ်နီၤ. ဘၣ်မနုၤဃိလဲၣ်န့ၣ် ကိးမုၢ်ဂီၤဒဲးတချုးလၢသးဘျၢလဲၤနီၣ်ကါဒီးလဲၤမၤတၢ်ဒံးဘၣ်အခါန့ၣ် အဝဲကမၤစၢၤဝဲဒၣ်အမါသးဘိထံသၢလံအတၢ်ဖံးတၢ်မၤလၢဟံၣ်ပူၤဃီပူၤဒီး တ့စၢၤဝဲဒၣ်ကိၣ်သ့ၣ်တဖၣ်န့ၣ်လီၤနီၤ. ဒီးဘၣ်တနံၤ လၢဂီၤခီဂီၤဂီၤ ထံသၢလံန့ၣ် ဂဲၤဆၢထၢၣ်မၤလီၤဝဲဒၣ်ကိၣ်ကမူၣ်ဒီးတ့ဝဲဒၣ်ကိၣ်အခါန့ၣ် အိၣ်အိၣ်သးဘျၢန့ၣ် ဂဲၤဆၢထၢၣ်ပိာ်အခံဒီးဟဲမၤစၢၤအီၤဒ်ညီနုၢ်အသိးန့ၣ်လီၤ. သနာ်က့တနံၤညါအံၤလီၤတိၢ်လီၤဆီဂ့ၤမးနီၤ. သးဘျၢန့ၣ်တဲဝဲဒၣ်ထံသၢလံန့ၣ်လီၤ. ထံသၢလံဧၢ, နၤဒီးယၤခံဂၤအံၤပဖျီသးဖးယံာ်လံ. သနာ်က့ပဖိတအိၣ်ဒံးဘၣ်. ဒီးယဆၢမုၢ်လၢ်လၢမုၢ်တနံၤ ပကအိၣ်ဝဲဒၣ်ဒီးပဖိတဂၤန့ၣ်လီၤနီၤ. မ့မ့ၢ်လၢထံသၢလံဒုးတဲဝဲဒၣ်အဝၤသးဘျၢန့ၣ်လီၤ. တလိၣ်ကိၢ်တဂ့ၤ, ဆၢကတီၢ်မ့ၢ်ဘၣ်န့ၣ် တၢ်လၢနလိၣ်ဘၣ်သ့ၣ်တဖၣ်န့ၣ် ကဟဲတုၤအိၣ်နၤန့ၣ်လီၤနီၤ. ဒီးဖဲန့ၣ်ဝံၤသးဘျၢန့ၣ်နီၣ်ထီၣ်ဝဲဒၣ်အကါဒီး လဲၤမၤတၢ်ဒ်ညီနုၢ်အသိးန့ၣ်လီၤနီၤ. သနာ်က့လၢဟါလီၤခီ ဖဲထံသၢလံကတဲာ်ကတီၤထီၣ်ဝဲဒၣ်တၢ်အီၣ်တၢ်အီလၢအဝၤသးဘိ သးဘျၢအဂီၢ်ဒီးအမိၢ်အဂီၢ်အခါန့ၣ် အိၣ်အိၣ်အဝဲတူၢ်ဘၣ်ဝဲဒၣ်တမုာ်ဘၣ်နၤဧၢ, လၢအသးပူၤန့ၣ်လီၤဂာ်ဝဲဒၣ်ဒ်သိးတၢ်သးဃၢဘၣ်အီၤန့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ်တသ့ၣ်ညါဘၣ်. မ့ၢ်တနံၤညါအံၤတၢ်မနုၤကဲထီၣ်သးဒီးယၤလဲၣ်, ဒီးဘၣ်မနုၤဃိယသးဃၢတဘၢဘၢအံၤညါလဲၣ်နီၤ. ဒီးပျဲတုၤတၢ်ဆၢကတီၢ်ဘၣ်ဝဲဒၣ်လၢ ကဘၣ်အီၣ်မ့ၤအခါန့ၣ် ဖဲန့ၣ်ထံသၢလံန့ၣ်တထံၣ်ဝဲဒၣ်လၢအဝၤသးဘျၢတဂၤအံၤဟဲက့ၤဒံးဘၣ်နီၤ. မ့မ့ၢ်တခီ အဝဲဆိကမိၣ်ဝဲဒၣ်လၢသးပူၤန့ၣ်လီၤ. ဒီးတၢ်မနုၤကဲထီၣ်သးဒီးယဝၤသးဘျၢတဂၤအံၤလဲၣ်. ကိးနံၤကိးနံၤဒီးဆၢကတီၢ်ခဲအံၤဟဲက့ၤလံ. တနံၤညါအံၤတဟဲက့ၤဒ်လဲၣ်နီၤ. ဒီးဘၣ်သ့ၣ်သ့ၣ် တၢ်ဖံးတၢ်မၤအါအဃိဧါသ့ၣ်နီၤ. ဒီးအဝဲတဆိကမိၣ်ဆိကမးဒီးတပာ်ဝဲဒၣ်တၢ်နီတမံၤဘၣ်. ဒီးမ့မ့ၢ်လၢအမိၢ်သးဘိဒီး ဖဲအဝဲဟဲဝဲဒၣ်လၢအဖိမုၣ်အိၣ်အခါန့ၣ် ဟဲစံးဝဲဒၣ်ထံသဲလ့န့ၣ်လီၤ. ဒီးတဲဝဲဒၣ်ထံသဲလ့လၢ ထံသဲလ့, ဒီးနဝၤသးဘိသးဘျၢတဟဲက့ၤဒံးဧါ. ကိးနံၤကိးနံၤဒီးဟဲက့ၤလံတမ့ၢ်ဧါ. နကွၢ်သးမးလံဒ်နဘုးလီၤဘၣ်မ့ၤသ့ၣ်တဖၣ်အံၤချံလီၤလၢာ်လံဧါသ့ၣ်နီၤ တဲဝဲဒၣ်. ဒီးဖဲန့ၣ်ထံသဲလ့န့ၣ်တဲဝဲဒၣ်အမိၢ်န့ၣ်လီၤ. မ့ၢ်မိၢ်, တနံၤညါမ့ၢ်တၢ်မနုၤကဲထီၣ်သးလဲၣ်တသ့ၣ်ညါဘၣ်. ယၤတဂၤအံၤစ့ၢ်ကီးယသးဃၢညါနီၤ. ဒီးဆၢကတီၢ်ဖဲအဝဲသ့ၣ်ဒီဖိမိၢ်ခံဂၤတဲအိၣ်သကိးတၢ်အခါန့ၣ် အိၣ်အိၣ်ပှၤသဝီဖိတဂၤ ဟဲစံၣ်အီၤဝဲဒၣ်လၢဟံၣ်ဒီးဟဲတဲဝဲဒၣ်ထံသဲလ့န့ၣ်လီၤ. ထံသဲလ့, ထံသဲလ့ဧၢ. ဖဲန့ၣ်ထံသဲလ့န့ၣ်ကိးကၠိအီၤဝဲဒၣ်ပှၤသဝီဖိတဂၤအံၤဒီးတဲဝဲဒၣ် ဟဲဟဲဝဲနုာ်လၢဟံၣ်ပူၤ. ဒီးဖဲန့ၣ်ပှၤသဝီဖိတဂၤအံၤ ဟဲဝဲနုာ်လီၤဝဲဒၣ်လၢဟံၣ်ပူၤဒီးတဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, အခဲအံၤနဝၤန့ၣ် နီၣ်ဝဲဒၣ်ကါဒီးကါတကျၢၢ်အဃိန့ၣ် အသးသမူတအိၣ်လၢၤဘၣ်ဒီးသံဝဲဒၣ်လံန့ၣ်လီၤနီၤ. ပျဲတုၤထံသဲလ့နၢ်ဟူယဲဒီးထံဃီန့ၣ် သွံၣ်တိၢ်ဘိကထီၣ်အီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် စံးဝဲဒၣ်ပှၤသဝီဖိတဂၤအံၤန့ၣ်လီၤ. ဒီးအခဲအံၤယဝၤန့ၣ် အကါတကျၢၢ်ဖဲလဲၣ်တတီၤလဲၣ်နီၤ. ဒီးဖဲန့ၣ်ပှၤသဝီဖိတဂၤတဲအီၤလၢ အကါန့ၣ်တကျၢၢ်ဝဲဒၣ်လၢသဝီခိၣ်ထီၣ်န့ၣ်လီၤ. ဒီးဖဲအံၤထံသဲလ့န့ၣ် ကရီလဲၤစံၣ်အီၤဝဲဒၣ်လၢသဝီခိၣ်ထီၣ်ဒီးလဲၤကွၢ်ဝဲဒၣ်အဝၤသးဘိန့ၣ်လီၤနီၤ. ဒီးဖဲန့ၣ်ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး ဟဲကွၢ်ဖိတၢ်ဒီဒူၣ်ဒီထၢန့ၣ်လီၤ. ဘၣ်မနုၤဃိလဲၣ်န့ၣ် သးဘျၢန့ၣ်ဆၢကတီၢ်ဖဲအဝဲလဲၤဆှၢဝဲဒၣ် ပှၤကညီသ့ၣ်တဖၣ်န့ၣ်ဝံၤအလီၢ်ခံဟဲက့ၤလၢကျဲအခါန့ၣ် အကါန့ၣ်တကျၢၢ်ဒီးအနီၢ်ကစၢ်န့ၣ်သံဝဲဒၣ်ဖဲန့ၣ်တထံဃီန့ၣ်လီၤနီၤ. ပျဲတုၤထံသဲလ့လဲၤထံၣ်ဝဲဒၣ်အဝၤကၠိအခါန့ၣ် အနီၢ်ကစၢ်န့ၣ် လဲၤဆ့ၣ်နီၤဝဲဒၣ်လၢအဝၤကၠိကပၤဒီးဖီၣ်ဟုဝဲဒၣ်အဝၤကၠိတခါန့ၣ်ဒီး အဝဲဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိလီၤဂာ်ဝဲဒၣ်ဒ်သိးလၢညါတဘျီန့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ်တနၢ်ပၢၢ်ဝဲဒၣ်ဘၣ်. ဘၣ်မနုၤဃိတၢ်ဘၣ်ကဲထီၣ်သးဒီးအီၤကဲအံၤလဲၣ်. ဒီးမ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး ပျဲတုၤအဝဲသ့ၣ်ထံၣ်ဝဲဒၣ်လၢ ထံသဲလ့အဝၤသံဝဲဒၣ်လၢသီတဂၤထံဃီန့ၣ် အဝဲသ့ၣ်တဂၤဒီးတဂၤန့ၣ် စးထီၣ်တဲကသွံတၢ်ဒီးတဲအီၣ်ဝဲဒၣ်ထံသဲလ့အဂ့ၢ်န့ၣ်လီၤနီၤ. တနီၤနီၤတဲဝဲဒၣ်လၢ မ့ၢ်ထံသဲလ့တဂၤအံၤအိၣ်ဝဲဒၣ်ဒီးကၠိတဂ့ၤကၠိတဝါဘၣ်ဝါ, မ့မ့ၢ်တခီအိၣ်ဝဲဒၣ်ဒီးကၠိလၢအီၣ်သံဝၤဝါနီၤ. ဘၣ်မနုၤဃိလဲၣ်န့ၣ် ကွၢ်စၢ်မးထံၣ်, အဝၤလၢညါတဂၤန့ၣ်ဖျီသးဒီးအဝံၤဒီး လီၤအုးထံဒီးသံန့ၣ်လီၤ. သနာ်က့အခဲအံၤတဂၤစ့ၢ်ကီးကါန့ၣ်လီၤ. ဖျီသးဒီးထံသဲလ့မးတယံာ်ဒံးဘၣ်, ကါတကျၢၢ်ဒီးသံကဒီးလံ. လၢညါခါအဝၤသးဘျၢတဂၤအံၤ နီၣ်ကါအနံၣ်လၢအနံၣ်ဒီး တၢ်တကဲထီၣ်သးဒီးအီၤကဲအံၤနီတဘျီဘၣ်. သနာ်က့ပျဲတုၤဖျီသးဒီးထံသဲလ့ဝံၤ တၢ်ကဲထီၣ်သးတကဲအံၤဒီးဘၣ်သံဝဲဒၣ်န့ၣ်လီၤ. ဒီးမ့မ့ၢ်လၢအမိၢ်ဒီး နၢ်ဟူဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲအီၣ်ဝဲဒၣ်ထံသဲလ့အဂ့ၢ်န့ၣ်လီၤ. သနာ်က့အဝဲတတဲပျးဝဲဒၣ်ထံသဲလ့ဘၣ်. မ့မ့ၢ်တခီပာ်ခူသူၣ်အီၤဝဲဒၣ်လၢအသးပူၤန့ၣ်လီၤနီၤ. ဒီးတူၢ်ဘၣ်ဝဲဒၣ်တမုာ်နီတစဲးဘၣ်လၢ အဖိမုၣ်တဂၤအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ်လီၤ. ဒီးပျဲတုၤအဝဲသ့ၣ်မၤဘူၣ်မၤဘါထီၣ်ဝဲဒၣ် အဝၤသးဘိၣ်သးဘျၢဒီးအံၤဝံၤအလီၢ်ခံ ထံသဲလ့န့ၣ် ဆၢတဲာ်လီၤအသးလၢ အတဟံးဝၤလၢသီလၢၤဘၣ်နီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤ လၢပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်လၢအီၤန့ၣ် ကဲဝဲဒၣ်မါအီၣ်ဝၤန့ၣ်လီၤ. ပိာ်ခွါတဂၤလၢ်လၢ်လၢမ့ၢ်ဖျီသးဒီးအီၤန့ၣ် ကဘၣ်သံန့ၣ်လီၤနီၤ. လၢတၢ်န့ၣ်အဃိ အနီၢ်ကစၢ်န့ၣ်ဆၢတဲာ်လီၤအသးလၢတဟံးဝၤလၢၤဘၣ်န့ၣ်လီၤ. ဘၣ်ဆၣ်ဒီးပူၤကွံာ်ဝဲဒၣ်တယံာ်ဘၣ်ဒီး သဝီလၢအဂၤတဖျၢၣ် ဖိသၣ်ခွါဖိအိၣ်တဂၤ အသးနံၣ်န့ၣ်ဘီဝဲဒၣ်ဒိၣ်န့ၢ်ဒံးထံသဲလ့န့ၣ်နီၤ. ဒီးဖဲဟဲဟးဝဲဒၣ်လၢသဝီပူၤဒီး ဟဲပှ့ၤအီၣ်ဝဲဒၣ်ကိၣ်လၢထံသဲလ့အိၣ်အခါန့ၣ် အဝဲထံၣ်ဝဲဒၣ်ထံသဲလ့ဒီးအဲၣ်ဘၣ်ဝဲဒၣ်ထံသဲလ့န့ၣ်လီၤနီၤ. ဒီးပိာ်ခွါတဂၤအံၤပကိးဝဲဒၣ်အမံၤလၢဖိဒံန့ၣ်လီၤ. ဖိဒံန့ၣ် အသးနံၣ်ကအိၣ်ဝဲဒၣ်ဖဲ 20 ဘျဲၣ်ဒီးသးနံၣ်ဘီဝဲဒၣ်ဒိၣ်န့ၢ်ဒံးထံသဲလ့တဘျုးနံၣ်ညါန့ၣ်လီၤ. သနာ်က့ ပျဲတုၤအဝဲထံၣ်ဝဲဒၣ်ထံသဲလ့အခါန့ၣ် အကစၢ်န့ၣ်အိၣ်တသ့တဘၣ်လၢၤဘၣ်နီၤ. အဃိန့ၣ် အဝဲဃ့ကးအဲၣ်ဝဲဒၣ်ထံသဲလ့ဒီးတဲဝဲဒၣ်ထံသဲလ့ယဲအံၤန့ၣ်လီၤ. ထံသဲလ့ဧၢ, နၤတဂၤအံၤနကဲဝဲဒၣ်ပိာ်မုၣ်တဂၤလၢအဒိၣ်တၢ်ဖးဂ့ၤညါန့ၣ်လီၤ. လၢယတၢ်အိၣ်မူပူၤ ယတထံၣ်ဘူးဘၣ်ဝဲဒၣ်ပိာ်မုၣ်လၢအဒိၣ်တၢ်ဂ့ၤလီၤဂာ်ဒ်သိးနၤနီတဘျီဘၣ်. မ့ၢ်သ့န့ၣ်ယကဃ့ကးအဲၣ်နၤဒီး ယကဲဝဲဒၣ်နတၢ်အဲၣ်တီကသ့ယဲဧါနီၤ. မ့မ့ၢ်လၢထံသဲလ့ဒုး ပျဲတုၤဖိဒံန့ၣ်ဟဲတဲအီၤယဲတထံၣ်ဃီန့ၣ် အနီၢ်ကစၢ်န့ၣ်ဆိကမိၣ်ထံတၢ်တစိၢ်ဖိဒီး က့ၤနီၣ်ထီၣ်ဘၣ်အံၤဝဲဒၣ် တၢ်လၢအပူၤကွံာ်သ့ၣ်တဖၣ်န့ၣ်ဒီး အဝဲတတူၢ်လိာ်ဝဲဒၣ်ဖိဒံဘၣ်နီၤ. မ့မ့ၢ်တခီတဲဝဲဒၣ်ဖိဒံန့ၣ်လီၤ. ဖိဒံဧၢ, နသ့ၣ်ညါလီၤတမ့ၢ်ဧါ. လၢအပူၤကွံာ်ယၤန့ၣ် ယဝၤအိၣ်ဝဲဒၣ်ခံဂၤလံ. ဒီးယဝၤသ့ၣ်တဖၣ်န့ၣ်န့ၣ် ပ ပျဲတုၤအဝဲသ့ၣ်ဖျီသးဒီးယၤဝံၤတယံာ်ဘၣ်ဒီး အဝဲသ့ၣ်သံဝဲဒၣ်န့ၣ်လီၤ. ဒီးလၢသဝီပူၤ ပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်လၢယၤန့ၣ် ယကဲဝဲဒၣ်မါတဂၤလၢ အီၣ်ဝၤန့ၣ်လီၤ. အဃိန့ၣ်ပိာ်ခွါတဂၤလၢ်လၢ်လၢမ့ၢ်ဖျီသးဒီးယၤမ့ၢ်ဝံၤန့ၣ် အဝဲသ့ၣ်န့ၣ်ကဘၣ်သံန့ၣ်လီၤ. အဃိန့ၣ် ယတအဲၣ်ဒိးဝဲဒၣ်လၢ တၢ်ကဲထီၣ်သးဒီးနၤကဲအံၤဘၣ်နီၤ. ဘၣ်ဆၣ်ဒီးဖိဒံန့ၣ်တဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, ထံသဲလ့, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် ယၤဒ်ယတနာ်ဘၣ်. ယတဲနၤတီတီလီၤ. နမ့ၢ်တူၢ်လိာ်ယၤ ဒ်နဝၤတဂၤအသိးန့ၣ် ယကအဲၣ်နၤမူးမူးနီၢ်နီၢ်ဒီး ယကအိၣ်တီအိၣ်လိၤဒီးနၤ, ဒီးယကကဟုကယာ်နၤဒီးကွၢ်ထွဲနၤလၢအဂ့ၤကတၢၢ်န့ၣ်လီၤ. ဒီးတၢ်လၢအပူၤကွံာ်သ့ၣ်တဖၣ်န့ၣ်ဒုး ယတပာ်လၢယခိၣ်နူာ်ပူၤဘၣ်. ဒီးပှၤသဝီဖိသ့ၣ်တဖၣ်န့ၣ် ကတဲယၤဒ်လဲၣ်ဂ့ၤဒ်လဲၣ်ဂ့ၤ, ယတပာ်ဒ့ၣ်ပာ်ကမၣ်ဒီး ယတကနၣ်ဃုာ်ဘၣ်န့ၣ်လီၤနီၤ. ဒီးဖဲန့ၣ်ထံသဲလ့န့ၣ် အနီၢ်ကစၢ်န့ၣ်ဆိကမိၣ်ထံတၢ်တစိၢ်ဖိန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖိဒံန့ၣ်လီၤ. ဖိဒံဧၢ, နမ့ၢ်အဲၣ်ယၤနီၢ်နီၢ်ကီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤတခါအံၤ နကဘၣ်လဲၤတဲအိၣ်သကိးဒီးယမိၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ယနီၢ်ကစၢ်ဒၣ်ဝဲ ယဝဲန့ၣ် ယဆၢတဲာ်တသ့ဘၣ်နီၤ. ဒီးလၢခံတနံၤ ဖဲဖိဒံဟဲဝဲဒၣ်လၢသဝီပူၤဒီး ဟဲပှ့ၤအီၣ်ဝဲဒၣ်ကိၣ်အခါန့ၣ် အဝဲလဲၤအီၤဝဲဒၣ်လၢ ထံသဲလ့အမိၢ်အိၣ်ဒီးတဲဝဲဒၣ်ထံသဲလ့အမိၢ်န့ၣ်လီၤ. မုၢ်ဂၤဧၢ, တနံၤညါယအဲၣ်ဒိးတဲနၤတၢ်တမံၤနၤ. ဒီးမ့မ့ၢ်လၢထံသဲလ့အမိၢ်န့ၣ် စံးအီၤန့ၣ်လီၤ. ဒီဖိဒိၣ်ခွါ နအဲၣ်ဒိးတဲယၤတၢ်မနုၤလဲၣ် နတဲဒ်သိး. ဖိဒံန့ၣ်တဲဝဲဒၣ်ထံသဲလ့အမိၢ်န့ၣ်လီၤ. အခဲအံၤယကွၢ်က့ၤခူသူၣ်ဝဲဒၣ် နဖိမုၣ်ထံသဲလ့န့ၣ်လီၤ. ဒီးယတဲအိၣ်သကိးတၢ်ဒီးအဝံၤလံ. လၢယၤန့ၣ် ယအဲၣ်ဒိးကဲဝဲဒၣ်တၢ်အဲၣ်တီ ဒီးယအဲၣ်ဒိးဖျီသးဒီးအီၤဒီး ယအဲၣ်ဒိးကွၢ်ထွဲက့ၤအီၤန့ၣ်လီၤ. ဒီးဖဲန့ၣ်ထံသဲလ့အမိၢ်န့ၣ် ဆိကမိၣ်ထံအီၤတစိၢ်ဖိဒီးတဲဝဲဒၣ်ဖိဒံန့ၣ်လီၤနီၤ. ဖိဒံဧၢ, နဆိကမိၣ်ထံဆိကမိၣ်ဆးဝံၤလံဧါ. ဒီးလၢအပူၤကွံာ်နသ့ၣ်ညါလီၤမ့ၢ်ဧါ, ယဖိမုၣ်သးဘိတဂၤအံၤ တၢ်မနုၤကဲထီၣ်သးဒီးအီၤလဲၣ်. ဒီးလၢသဝီပူၤပှၤသဝီဖိသ့ၣ်တဖၣ်န့ၣ်န့ၣ် တဲအီၣ်ဝဲဒၣ်အဂ့ၢ်ဒ်လဲၣ်. ဒီးဖိဒံန့ၣ်တဲအီၤ မ့ၢ်မုၢ်ဂၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် ယတဲအိၣ်သကိးတၢ်ဒီးအဝံၤလံ. ဒီးလၢယဂီၢ်ဒီးတၢ်ကီတၢ်ခဲတအိၣ်ဘၣ်. ဒီးဖဲန့ၣ် ထံသဲလ့အမိၢ်န့ၣ်တဲအီၤ, မ့ၢ်ယဲန့ၣ်န့ၣ် လၢနဂီၢ်တၢ်ကီတၢ်ခဲမ့ၢ်တအိၣ်ဘၣ်ဒီး ယၤစ့ၢ်ကီးတၢ်ကီတၢ်ခဲတအိၣ်ဘၣ်. နမ့ၢ်ဆၢတဲာ်လီၤသးလၢနကအဲၣ်ဝဲဒၣ်ထံသဲလ့န့ၣ် လၢဂီၤန့ၣ်ကတဲာ်ကတီၤနသးဒီး နဖျီသးဒီးအသ့န့ၣ်လီၤနီၤ. အဃိန့ၣ်လၢခံကတၢၢ် ဖိဒံန့ၣ် အဝဲဖျီဘၣ်သးဒီးထံသဲလ့ဒီးကဲထီၣ်ဘၣ်ဝဲဒၣ် ထံသဲလ့အဝၤလၢသီတဂၤန့ၣ်လီၤနီၤ. ဒီးစးထီၣ်ဖဲဖိဒံန့ၣ်ဖျီသးဒီးထံသဲလ့ဝံၤအလီၢ်ခံ လီၤဂာ်ဝဲဒၣ်လၢအဝဲသ့ၣ်ခံဂၤအတၢ်အိၣ်မူန့ၣ် ကလဲၤထီၣ်လဲၤထီၣ်ဂ့ၤမးနီၤ. ဘၣ်မနုၤဃိလဲၣ်န့ၣ် ထံသဲလ့န့ၣ် ဆါဝဲဒၣ်ကိၣ်ဖိနီၣ်ဖိသ့ၣ်တဖၣ်န့ၣ် န့ၢ်ဝဲဒၣ်စ့ဂ့ၤမး. ဒီးမ့မ့ၢ်လၢဖိဒံဒီး ဒ်အကဲဝဲဒၣ်ပှၤကိးသ့ၣ်ဖိတဂၤ အဝဲကလဲၤဝဲဒၣ်လၢပှၢ်ပူၤဒီး လဲၤမၤဝဲဒၣ်သ့ၣ် လဲၤကိးဝဲဒၣ်သ့ၣ် ဒီးလဲၤဆါဝဲဒၣ်သ့ၣ်သ့ၣ်တဖၣ်န့ၣ်လီၤနီၤ. အဃိန့ၣ်မ့ၢ်ဘၣ်ဃးဝဲဒၣ်လၢကျိၣ်စ့တၢ်ဂ့ၢ်ဒီး အဝဲသ့ၣ်ဒီမါဝၤခံဂၤအံၤ တၢ်ကီတၢ်ခဲတအိၣ်ဝဲဒၣ်နီတမံၤဘၣ်န့ၣ်လီၤ. ဒီးတယံာ်ဘၣ်ဒီး ဖိဒံန့ၣ်တ့ထီၣ်ဝဲဒၣ်ဟံၣ်ဖးဒိၣ်တဖျၢၣ်လၢ ထံသဲလ့ဒီးအမိၢ်အဂီၢ်န့ၣ်လီၤ. ဒီးဖဲအံၤ အဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်အံၤ အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. သနာ်က့ လီၤဂာ်ဝဲဒၣ်လၢထံသဲလ့န့ၣ် အဖိအိၣ်တန့ၢ်ဘၣ်နီၤ. ဒီးနီၢ်ကစၢ်စ့ၢ်ကီးတသ့ၣ်ညါဘၣ် တၢ်မနုၤကဲထီၣ်သးဒီးအီၤလဲၣ်. ဒီးမ့မ့ၢ်လၢဖိဒံဒီး လိၣ်ဘၣ်ဝဲဒၣ်ဖိသဖိပှၢ်န့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲအဝဲသ့ၣ်ခံဂၤမံနီၤအိၣ်ဝဲဒၣ်လၢလီၢ်မံခိၣ်အခါန့ၣ် ဖိဒံန့ၣ်တဲဝဲဒၣ်ထံသဲလ့န့ၣ်လီၤနီၤ. ထံသဲလ့ဧၢ, ယတဲနၤလံတမ့ၢ်ဧါ. အနီၢ်ကီၢ်န့ၣ် ပှၤသဝီဖိသ့ၣ်တဖၣ်န့ၣ်တဲတၢ်န့ၣ်တဘၣ်ဃးနီတမံၤဘၣ်. အခဲအံၤနကွၢ်စၢ်မးဒံး, ယဖျီသးဒီးနၤန့ၢ်ဝဲဒၣ်တဘျုးလါလံ. တၢ်တကဲထီၣ်သးဒီးယၤနီတမံၤဘၣ်. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တလိၣ်နာ်အီၤတဂ့ၤနီၤ တဲဝဲဒၣ်ထံသဲလ့. ဒီးမ့မ့ၢ်လၢထံသဲလ့ဒီး ကျံးကျါလီၤဝဲဒၣ်အခိၣ်န့ၣ်လီၤ. ဝံၤဘျီန့ၣ်ဖိဒံန့ၣ်တဲအီၤ, မ့ၢ်သ့န့ၣ် ယၤစ့ၢ်ကီးယလိၣ်ဘၣ်ဝဲဒၣ်ယဖိတဂၤန့ၣ်လီၤ. မ့ၢ်ပကဘၣ်မၤဒ်လဲၣ် ဒ်သိးဒီးပခံဂၤအံၤကဒိးန့ၢ်ဘၣ်ဝဲဒၣ်ဖိနီၤ. ဒီးမ့မ့ၢ်လၢထံသဲလ့ဒီး တဲဝဲဒၣ်ဖိဒံန့ၣ်လီၤ. ဖိဒံဧၢ, ယၤစ့ၢ်ကီးယလိၣ်ဘၣ်ဖိန့ၣ်လီၤ. ယဆိကမိၣ်ဒီး မ့ၢ်ချုးပခံဂၤအံၤ ပလဲၤဝဲဒၣ်လၢဖုချၢၣ်အအိၣ်ဒီး ပလဲၤဘူၣ်ထီၣ်ဘါထီၣ်ဒီး ပလဲၤဃ့ဝဲဒၣ်တၢ်ဆိၣ်ဂ့ၤလၢန့ၣ်ကသ့ဧါနီၤ. ဒီးဖဲန့ၣ်ဖိဒံန့ၣ်တဲအီၤသ့ဝဲ. အဃိန့ၣ်လၢခံတနံၤ ဖိဒံန့ၣ်အဝဲတလဲၤကိးသ့ၣ်ဒီးတလဲၤမၤတၢ်ဘၣ်. မ့မ့ၢ်တခီဝဲပာ်ချုးအသးဒီး ကိးထီၣ်ဝဲဒၣ်အမါသးဘိထံသဲလ့ဒီး အဝဲသ့ၣ်လဲၤဝဲဒၣ်လၢဖုချၢၣ်အအိၣ်ဒီး လဲၤဘူၣ်ထီၣ်ဘါထီၣ်ဒီးလဲၤဃ့ဝဲဒၣ်တၢ်ဆိၣ်ဂ့ၤန့ၣ်လီၤနီၤ. ဒီးဆၢကတီၢ်ဖဲအဝဲသ့ၣ်ဒီမါဝၤခံဂၤ ချံးထီၣ်ဝဲဒၣ်ခီၣ်လၢချၢၣ်ထူၣ်ဖးဒိၣ်တထူၣ်န့ၣ်အခီၣ်ထံးဒီးဃ့ဝဲဒၣ်တၢ်ဆိၣ်ဂ့ၤအခါန့ၣ် ထံသဲလ့န့ၣ်တဲထီၣ်ဝဲဒၣ်လၢအကလုၢ်ကဖီယီဖိန့ၣ်လီၤ. ဖုချၢၣ်ဧၢ, မ့ၢ်သ့န့ၣ် ဝံသးစူၤနကဟ့ၣ်ယၤဖိတဂၤကသ့ဧါ. လၢယတၢ်အိၣ်မူပူၤ ယဖျီသးဒီး ယဝၤသၢဂၤလံ ဘၣ်ဆၣ်ဒီးယဖိတအိၣ်နီတဂၤဘၣ်. တဘျီညါယဃ့ဝံသးစူၤနၤသပှၢ်ပှၢ်န့ၣ်လီၤ. ဟ့ၣ်လီၤဘၣ်ယၤဖိတဂၤမၢ်နီၤ. ဒီးဖဲန့ၣ်အခါ ဖိဒံစ့ၢ်ကီးချံးလီၤဝဲဒၣ်ခီၣ်ဒ့လၢချၢၣ်ဖးဒိၣ်တထူၣ်အံၤအမဲာ်ညါဒီး ဃ့ဘါထုကဖၣ်သးကမဲာ်တၢ်စ့ၢ်ကီးန့ၣ်လီၤ. ဒီးတဲဝဲဒၣ်ဖုချၢၣ်န့ၣ်လီၤ. ဖုချၢၣ်ဧၢ, ယၤဒီးယမါသးဘိထံသဲလ့ပခံဂၤအံၤ ဖျီသးန့ၢ်ဝဲဒၣ်ဖးယံာ်လံန့ၣ်လီၤ. သနာ်က့ပဖိတအိၣ်ဒံးဘၣ်. မ့ၢ်သ့န့ၣ်ယဃ့ဝံသးစူၤနၤလၢ နကဆိၣ်ဂ့ၤဆိၣ်ဝါဝဲဒၣ်ယၤဒီးယမါ, ဒီးနကဟ့ၣ်လီၤဝဲဖိတဂၤကသ့ယဲဧါနီၤ. ဒီးဖဲန့ၣ်ဝံၤ အဝဲသ့ၣ်ဒီမိၢ်ဝၤခံဂၤန့ၣ်ဘါလီၤဝဲဒၣ်ဖုချၢၣ်ဝံၤဒီးဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. သနာ်က့လၢခံတနံၤ လၢဂီၤခီဂီၤဆၢကတီၢ်ဖဲထံသဲလ့ဂဲၤဆၢထၢၣ်မၤဝဲဒၣ်ကိၣ်ဖိနီၢ်ဖိအခါန့ၣ်, အကနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လၢ အခိၣ်သၣ်ဃံမူၤဒီးအဲၣ်ဒိးဘှီးနၤဧၢနီၤ. ဒီးမ့မ့ၢ်လၢအမိၢ်ဒုးသ့ၣ်ညါလံ, တၢ်မနုၤကဲထီၣ်သးဒီးအဖိမုၣ်သးဘိထံသဲလ့လဲၣ်နီၤ. အဃိန့ၣ်အဝဲလဲၤတဲဝဲဒၣ်ဖိဒံန့ၣ်လီၤ. ဖိဒံဧၢ, မ်ဂုာ်နထံနမ့ၢ်ဧါ, နမါထံသဲလ့န့ၣ် အဘှီးဒီးခိၣ်သၣ်ဃံမူၤန့ၣ်လီၤ. အခီပညီန့ၣ် ခဲကဲအံၤအဟုးသးအိၣ်လံဒီးအဒၢထီၣ်လံန့ၣ်လီၤနီၤ. ပျဲတုၤဖိဒံနၢ်ဟူယဲန့ၣ်ထံဃီန့ၣ်, အနီၢ်ကစၢ်န့ၣ်သူၣ်ခုသးခုဒီးလဲၤအီၣ်ဝဲဒၣ်လၢအမါထံသဲလ့အအိၣ်ဒီးလဲၤဖီၣ်အုၣ်အီၤန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, တဘျီညါအံၤနၤဒီးယၤခံဂၤအံၤဒုးပဖိကအိၣ်န့ၣ်လီၤနီၤ. နအံၤပလဲၤဃ့ဝဲဒၣ်တၢ်ဆိၣ်ဂ့ၤလၢဖုချၢၣ်အိၣ်ဒီးဖုချၢၣ်န့ၣ် ဆိၣ်ဂ့ၤပှၤနီၢ်ကီၢ်လီၤမၢ်နီၤ. အဃိန့ၣ်ဖဲအံၤအဝဲသ့ၣ်ဒီမိၢ်ဝၤခံဂၤအံၤ သးခုဒိၣ်မးလၢအဖိကအိၣ်န့ၣ်လီၤနီၤ. ဒီးမ့မ့ၢ်လၢသဝီပူၤဒုး ပှၤသဝီဖိသ့ၣ်တဖၣ်န့ၣ်ဒုး တဲအီၣ်ဝဲဒၣ်ထံသဲလ့အဂ့ၢ်တကတၢၢ်ဒံးဘၣ်. တနီၤနီၤတဲဝဲဒၣ်လၢ နခိးကွၢ်စၢ်မးဒံး, တယံာ်ဘၣ်န့ၣ်ထံသဲလ့အဝၤဖိဒံန့ၣ်ကဘၣ်သံတၢ်အီၤ. ဒီးတနီၤနီၤတဲဝဲဒၣ် ကသံယါလဲၣ် နကွၢ်စၢ်မး, အခဲအံၤနသ့ၣ်ညါယဲဧါ, ထံသဲလ့န့ၣ်ဒၢထီၣ်လံဒီးဖိကအိၣ်န့ၣ်လီၤ. ဘၣ်သ့ၣ်သ့ၣ်ထံသဲလ့န့ၣ် တကဲဝဲဒၣ်ပိာ်မုၣ်တဂၤလီၤဂာ်ဝဲဒၣ်ဒ်သိးနဆိကမိၣ်အသိးဘၣ်နီၤ. အဃိန့ၣ်လၢသဝီပူၤဒုး ထံသဲလ့အဂ့ၢ်အကျိၤသ့ၣ်တဖၣ်န့ၣ်ဒုး ဟူထီၣ်သါလီၤဝဲဒၣ်ဂ့ၤမးန့ၣ်လီၤ. ဒီးမ့မ့ၢ်လၢထံသဲလ့အမိၢ်န့ၣ် တုၤဒၣ်လဲာ်အနီၢ်ကစၢ်န့ၣ်သ့ၣ်ညါဝဲဒၣ်လၢပှၤသဝီဖိသ့ၣ်တဖၣ်အံၤ တဲအီၣ်ဝဲဒၣ်အဖိမုၣ်သးဘိဒီးအဂ့ၢ်ဒ်လဲၣ်အံၤဒ်လဲၣ်ဂ့ၤ, အနီၢ်ကစၢ်န့ၣ်တပာ်ဒ့ၣ်ပာ်ကမၣ်ဝဲဒၣ်ပှၤသဝီဖိသ့ၣ်တဖၣ်အံၤဘၣ်, ဒီးတသးဟ့ဝဲဒၣ်ပှၤသဝီဖိသ့ၣ်တဖၣ်အံၤဘၣ်နီၤ. မ့မ့ၢ်တခီ နာ်ဝဲဒၣ်လၢအဖိမုၣ်တဂၤအံၤ တကဲဝဲဒၣ်ပိာ်မုၣ်တဂၤဒ်သိးပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်အသိးဘၣ်န့ၣ်လီၤ. ဒီးလၢခံတနံၤ ဆၢကတီၢ်ဖဲထံသဲလ့န့ၣ် ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး ဂဲၤဆၢထၢၣ်မၤဝဲဒၣ်ကိၣ်ဖိနီၢ်ဖိအခါန့ၣ်, အဝၤသးဘိဖိဒံန့ၣ် ဂဲၤဆၢထၢၣ်ပိာ်အခံဒီးဟဲမၤစၢၤအီၤန့ၣ်လီၤနီၤ. ဖဲန့ၣ်အခါအဝၤသးဘိန့ၣ်တဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, အခဲအံၤနၤန့ၣ်နဒၢအဃိန့ၣ် နကဘၣ်ကွၢ်ထွဲလီၤဝဲဒၣ်နတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်ဂ့ၤဂ့ၤနီၤ. ဒီးတနံၤညါအံၤ ယလဲၤမၤတၢ်မ့ၢ်ဝံၤဒီး ယကကရီဟးက့ၤလၢဟံၣ်န့ၣ်လီၤနီၤ. ဒီးဖဲန့ၣ်အခါထံသဲလ့န့ၣ် ကျဲးကျးလီၤဝဲဒၣ်အခိၣ်မဲာ်မဲာ်ဒီးတဲဝဲဒၣ်ဖိဒံန့ၣ်လီၤ. တလိၣ်ကိၢ်ရ့ၣ်ဖိဒံဧၢ, လၢဂီၢ်န့ၣ်တလိၣ်ကိၢ်ရ့ၣ်, ယၤန့ၣ်ယသ့ၣ်ညါလီၤယသးန့ၣ်လီၤ လၢယကဘၣ်ကွၢ်ထွဲလီၤသးဒ်လဲၣ်နီၤ. လၢနၤဟီ နလဲၤဖံးတၢ်မၤတၢ်န့ၣ် နကဘၣ်ကွၢ်ထွဲလီၤနသးဂ့ၤဂ့ၤနီၤ. ဖဲန့ၣ်ဝံၤ အဝဲဘိၣ်ထီၣ်ဝဲဒၣ်မ့ၤဖိထံဖိသ့ၣ်တဖၣ်န့ၣ်လၢအဝၤသးဘိဖိဒံအဂီၢ်ဝံၤ ဟ့ၣ်လီၤအီၤန့ၣ်လီၤနီၤ. ဒီးမ့မ့ၢ်လၢဖိဒံဒီး အဝဲကၠီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး လဲၤမၤတၢ်န့ၣ်လီၤနီၤ. ဒီးမ့မ့ၢ်လၢထံသဲလ့န့ၣ် ဆၢကတီၢ်ဖဲအဝဲလဲၤဆါဝဲဒၣ်ကိၣ်ဖိနီၢ်ဖိဒီးအမိၢ်လၢသဝီပူၤအခါန့ၣ် အိၣ်အိၣ်လီၤဂာ်ဝဲဒၣ်လၢ တၢ်ဘၣ်တမုာ်အါဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲတူၢ်ဘၣ်ဝဲဒၣ်လၢအသးဃၢဒီးတၢ်သူၣ်ဖှံသးညီတအိၣ်ဘၣ်န့ၣ်လီၤ. ဒီးဖဲန့ၣ်အခါ အဝဲက့ၤဆိကမိၣ်ထီၣ်အံၤဝဲဒၣ်တၢ်လၢအပူၤကွံာ်ဒီး က့ၤနီၣ်ထီၣ်ဘၣ်အံၤဝဲဒၣ်အဝၤသးဘျၢန့ၣ်လီၤ. ဆၢကတီၢ်ဖဲအဝၤသးဘျၢလဲၤမၤတၢ်အခါန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လၢအသူၣ်ဃၢသးဃၢဒီးသူၣ်တဖှံသးတညီဘၣ်န့ၣ်လီၤ. ဒီးဖဲန့ၣ်အခါ အဝၤသးဘျၢန့ၣ်တၢ်ကဲထီၣ်သးဒီးအီၤဒီးဘၣ်သံန့ၣ်လီၤနီၤ. အဃိန့ၣ်တဘျီညါအံၤ အဝဲစးထီၣ်သူၣ်ကိၢ်သးဂီၤတၢ်လၢ အဝၤသးဘိဖိဒံအဂီၢ်န့ၣ်လီၤ. ဒီးသးကိၢ်ဝဲဒၣ်လၢ တၢ်ကကဲထီၣ်သးဒီးအီၤဒိၣ်ဒိၣ်မုၢ်မုၢ်လီၤဂာ်ဝဲဒၣ်ဒ်သိးအဝၤသးဘျၢအသိးန့ၣ်လီၤ. အဃိန့ၣ် အဝဲဃ့ဘါထုကဖၣ်သးကမဲာ်တၢ်လၢအသးကံၢ်ပူၤဒီး တဲဝဲဒၣ်လၢ မ်အသုတကဲထီၣ်သးနီတမံၤတဂ့ၤ, မ်အသုတကဲထီၣ်သးဒီးယဝၤသးဘိနီတမံၤတဂ့ၤန့ၣ်လီၤ. ဒီးဖဲန့ၣ်အခါ အမိၢ်န့ၣ်ကွၢ်အီၤဒၣ်လၢအအိၣ်ဒီးထံၣ်ဝဲဒၣ်လၢ အဖိမုၣ်ထံသဲလ့တဂၤအံၤ မဲာ်လီၤစဲးနါလီၤစဲးဒီးတဲတၢ်မနုၤလဲၣ်တသ့ၣ်ညါဘၣ်. ဒီးဟဲအီၤဝဲဒၣ်လၢထံသဲလ့အအိၣ်ဒီးစံးအီၤန့ၣ်လီၤ. ဖိမုၣ်နီၢ်ဧၢ, ဒီးမ့ၢ်နၤတဂၤအံၤတၢ်မနုၤကဲထီၣ်သးဒီးနၤလဲၣ်. လီၤဂာ်ဝဲဒၣ်လၢတၢ်ဘၣ်နၤတမုာ်ဘၣ်အီၤလဲၣ်. မ့မ့ၢ်အတခီ နတူၢ်ဘၣ်တၢ်မနုၤလဲၣ်နီၤ. ဒီးဖဲန့ၣ်ထံသဲလ့န့ၣ် ကွၢ်ထီၣ်ဝဲဒၣ်အမိၢ်မဲာ်ဒီးတဲဝဲဒၣ်အမိၢ်န့ၣ်လီၤ. အီ မိၢ်ဧၢ, တနံၤညါအံၤယသးဃၢညါ, ဒီးယတူၢ်ဘၣ်တၢ်တမုာ်ဘၣ်န့ၣ်လီၤ. ဒီးယသးအုးလၢတၢ်ကကဲလိာ်သးဒီး ယဝၤသးဘိဖိဒ်အမံၤမံၤန့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်တကတၢၢ်ဒံး, ပှၤမၤတၢ်ဖိအိၣ်တဂၤ ကဲဝဲဒၣ်အဝၤဖိဒ်အပျဲၢ်န့ၣ်လီၤ. ဟဲစံၣ်အီၤဝဲဒၣ်လၢအဝဲသ့ၣ်အဆဲမဲာ်ညါဒီးကိးကၠိအီၤဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, ထံသဲလ့, မၤမ့ၢ်ချ့, မၤမ့ၢ်ချ့, အခဲအံၤတၢ်ကဲထီၣ်သးဒီးဖိဒံဒိၣ်ဒိၣ်မုၢ်မုၢ်တမံၤန့ၣ်လီၤ. ဒီးဖဲန့ၣ်ထံသဲလ့န့ၣ်စံးအီၤန့ၣ်လီၤ. ဒီးတၢ်ကဲထီၣ်သးဒ်လဲၣ်, မ့ၢ်နတဲပျးကသ့ဧါ. ဒီးပှၤမၤဝဲဒၣ်ဖိတဂၤတဲဝဲဒၣ်ထံသဲလ့န့ၣ်လီၤ. အိ, မုၢ်ဂၢဖဲပကိးဝဲဒၣ်သ့ၣ်အခါန့ၣ်, သ့ၣ်ထူၣ်ဖးဒိၣ်တထူၣ်န့ၣ် လီၤကျံၤဝဲဒၣ်နဝၤအဃိန့ၣ် ခဲခဲအံၤလီၤဂာ်ဝဲဒၣ်လၢနဝၤန့ၣ် အသးသမူတအိၣ်လၢၤဘၣ် ဒီးအသံလံန့ၣ်လီၤနီၤ. ဒီးပျဲတုၤထံသဲလ့နၢ်ဟူယဲၢ်ထံဃီန့ၣ် မၤသးယါလီၤ. အနီၢ်ကစၢ်န့ၣ် အိၣ်တသ့အိၣ်တဘၣ်လၢၤဘၣ်ဒီး လဲၤစံၣ်အီၤဝဲဒၣ်လၢပှၢ်ပူၤဒီးလဲၤကွၢ်ဝဲဒၣ်ဝၤသးဘိတဂၤအံၤန့ၣ်လီၤ. ဒီးဖဲအဝဲလဲၤတုၤအခါန့ၣ် အနီၢ်ကစၢ်န့ၣ် ဟီၣ်ကဒီးလံနီၤ, လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. ဒီးဖဲအံၤ လီၤဂာ်ဝဲဒၣ်လၢအတၢ်မုၢ်လၢ်သ့ၣ်တဖၣ်န့ၣ်လၢညီမးအံၤလီၤနီၤ. ဒီးတဲထီၣ်ဝဲဒၣ်လၢအကလုၢ်ကဖီယီဖိန့ၣ်လီၤ. ဖိဒံဧၢ, နၤတဂၤအံၤ နတၢ်ဘူၣ်တၢ်ဝံဖးအၢညါ, ဒီးဘၣ်မနုၤဃိတၢ်ဘၣ်ကဲထီၣ်သးဒီးနၤကဲအံၤလဲၣ်. ဒီးဖဲန့ၣ်အနီၢ်ကစၢ်စ့ၢ်ကီးတနၢ်ပၢၢ်လၢၤဘၣ်နီၤ. တဘျီညါအံၤဘၣ်မနုၤဃိလဲၣ်န့ၣ် ခဲအံၤအဝၤသၢဂၤတဂၤစ့ၢ်ကီး သံဝဲဒၣ်လီၤဂာ်ဝဲဒၣ်ဒ်သိးလၢအပူၤကွံာ်သ့ၣ်တဖၣ်န့ၣ်လီၤနီၤ. အနီၢ်ကစၢ်န့ၣ်ဟီၣ်တခီခီမဲာ်ထံလီၤတခီခီန့ၣ်လီၤ. မ့မ့ၢ်လၢပှၤမၤတၢ်ဖိသ့ၣ်တဖၣ်န့ၣ်ဒီး ဆီဖျိးအံၤဝဲဒၣ် သ့ၣ်ထူၣ်ဖးဒိၣ်တထူၣ်အံၤဒီး ထုးထီၣ်အံၤန့ၢ်ဝဲဒၣ်အဝၤအကၠိန့ၣ်လီၤနီၤ. ဒီးပျဲတုၤအဝဲမၤဘူၣ်ထီၣ်အံၤဝဲဒၣ် အဝၤဖိဒံတဂၤအံၤဝံၤအလီၢ်ခံ, မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒီး တၢ်ဆိကမိၣ်အါညီမးအံၤလီၤနီၤ. ဒီးတနီၤနီၤတဲဝဲဒၣ်လၢ နထံဧါန့ၣ်, ယတဲနသုလံ, ထံသဲလ့န့ၣ်ကဲဝဲဒၣ်ပိာ်မုၣ်တဂၤလၢအီၣ်အဝၤန့ၣ်လီၤ. နကွၢ်စၢ်မးဒ် အဟံးဝၤသၢဂၤန့ၣ် အဝၤသၢဂၤအံၤသံသၢဂၤလၢာ်န့ၣ်လီၤ. တၢ်မၤတခိၣ်အံၤဒုး ပတဲဒၣ်အံၤတကမၣ်ဘၣ်နီၤ. အဃိန့ၣ် ပှၤသဝီဖိသ့ၣ်တဖၣ်အံၤတဲဆါအီၤတနီၤနီၤစးထီၣ်ကွၢ်တမုာ်ဘၣ်န့ၣ်လီၤ. ဘၣ်ဆၣ်ဒီးဖဲအံၤထံသဲလ့ဒီးအမိၢ်န့ၣ် တပာ်ဒ့ၣ်ပာ်ကမၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဘၣ်နီၤ. မ့မ့ၢ်တခီအဝဲသ့ၣ်ဒီဖိမိၢ်ခံဂၤအဂုာ်ကျဲးစၢးအိၣ်မူဝဲဒၣ်လၢအဂ့ၤကတၢၢ်န့ၣ်လီၤ. သနာ်က့လၢအဝဲသ့ၣ်ကဆါဝဲဒၣ်ကိၣ်အဂီၢ်န့ၣ် တမ့ၢ်တၢ်လၢအညီလၢအဝဲသ့ၣ်အဂီၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲအဝဲသ့ၣ်ဒီဖိမိၢ်ခံဂၤအံၤလဲၤဆါဝဲဒၣ်ကိၣ်လၢသဝီပူၤအခါန့ၣ် အါဒၣ်တက့ၢ်ပှၤသဝီဖိသ့ၣ်တဖၣ်အံၤ ပှ့ၤအီၣ်ဝဲဒၣ်ကိၣ်ဖိနီၣ်ဖိဝံၤဒီး ကတဲအီၣ်ဝဲဒၣ်အဝဲသ့ၣ်အဂ့ၢ်ဘၣ်ဃးဝဲဒၣ်လၢ ထံသဲလ့အဂ့ၢ်ဒီး အဝၤလၢအသံသ့ၣ်တဖၣ်န့ၣ်အဂ့ၢ်န့ၣ်လီၤနီၤ. ဒီးမ့မ့ၢ်လၢထံသဲလ့ဒုး ခီဖျိလၢအနီၢ်ကစၢ်န့ၣ်ဒၢအဃိန့ၣ် အၢဖၢန့ၣ်ဒိၣ်ထီၣ်ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးလၢခံကတၢၢ်ပျဲတုၤတၢ်ဆၢကတီၢ်ဘၣ်ဒီး အဝဲဒိးန့ၢ်ဘၣ်ဝဲဒၣ်အဖိခွါတဂၤန့ၣ်လီၤ. ဒီးဖဲအံၤနီၢ်ကစၢ်န့ၣ် သူၣ်ခုသးခု ဒီးသူၣ်မံသးမံဝဲဒၣ်ဒိၣ်မးလၢ အခဲအံၤအအိၣ်ဝဲဒၣ်ဒီးအဖိခွါတဂၤအံၤန့ၣ်လီၤ. ဒီးမ့မ့ၢ်လၢအမိၢ်ဒုးတဘျီညါအံၤ ခီဖျိလၢအသးပှၢ်ထီၣ်ဒိၣ်မးလံအဃိန့ၣ် ကလဲၤဆါဝဲဒၣ်ကိၣ်ဖိနီၣ်ဖိဒီးအဖိမုၣ်သးဘိထံသဲလ့လၢသဝီပူၤတသ့အါလၢၤဘၣ်. လၢတၢ်န့ၣ်အဃိဝဲဘၣ်အိၣ်လၢဟံၣ်ဒီး ကတဲာ်ကတီၤထီၣ်ဘၣ်ဝဲဒၣ်တၢ်ဖိတၢ်လံၤလၢထံသဲလ့အဂီၢ်န့ၣ်လီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ယံာ်ထီၣ်ယံာ်ထီၣ်ဒီး ထံသဲလ့အဖိခွါန့ၣ် ဒိၣ်ထီၣ်ဒီးဟးသ့လံန့ၣ်လီၤနီၤ. အဃိန့ၣ်ဖဲထံသဲလ့လဲၤဆါတၢ်လၢသဝီပူၤအခါန့ၣ် အဝဲကမၢဝဲဒၣ်အဖိခွါသးဘိတဂၤအံၤအိၣ်ဝဲဒၣ်ဒီးအဖံလၢဟံၣ်န့ၣ်လီၤနီၤ. သနာ်က့မုၢ်အိၣ်ဝဲဒၣ်တနံၤ ပိာ်ခွါအိၣ်တဂၤအသးနံၣ်အိၣ်ဝဲဒၣ် 50 ဘျဲၣ်လံန့ၣ်လီၤနီၤ. ကဲဝဲဒၣ်ပှၤတဂၤလၢအိၣ်ဝဲဒၣ်သဝီလၢအဂၤတဖျၢၣ်န့ၣ်လီၤ. ဒီးအဝဲဟဲဟးဝဲဒၣ်လၢထံသဲလ့အသဝီပူၤဒီး ဟဲထံၣ်လိာ်သးဒီးထံသဲလ့ဒီးလီၤဂာ်ဝဲဒၣ်လၢ အဝဲကကွၢ်က့ၤခူသူၣ်ဝဲဒၣ်ထံသဲလ့န့ၣ်လီၤနီၤ. ဒီးပိာ်ခွါတဂၤအံၤကဲဝဲဒၣ်ကၠီပှၢ်ဒီး ပှၤကိးဝဲဒၣ်အမံၤလၢမီၤကၠံန့ၣ်လီၤနီၤ. ဒီးဖဲမီၤကၠံဟဲပှ့ၤအီၣ်ဝဲဒၣ်ကိၣ်လၢထံသဲလ့အအိၣ်အခါန့ၣ် အဝဲဟဲတဲအိၣ်သကိးတၢ်ဒီးထံသဲလ့ဒီး ဃ့စးအဲၣ်ဝဲဒၣ်ထံသဲလ့န့ၣ်လီၤ. ဒီးမ့မ့ၢ်လၢထံသဲလ့န့ၣ် ပျဲတုၤမီၤကၠံန့ၣ်ဃ့စးအဲၣ်အီၤယဲတထံၣ်ဃီန့ၣ် အနီၢ်ကစၢ်န့ၣ်တၢ်ဆိကမိၣ်ထီညီမးအံၤလီၤနီၤ. ဘၣ်မနုၤဃိလဲၣ်န့ၣ် ပူၤကွံာ်ဝဲဒၣ်တဘျုးနံၣ်လံလၢအခိၣ်နူာ်ပူၤန့ၣ် လၢအကဟံးဝဲဒၣ်ဝၤန့ၣ်တအိၣ်ဘၣ်. ဘၣ်ဆၣ်ဒီးပျဲတုၤမီၤကၠံဟဲတဲအီၤယဲတထံၣ်ဃီန့ၣ် အနီၢ်ကစၢ်န့ၣ် သ့ၣ်နီၣ်ထီၣ်ဘၣ်အံၤဝဲဒၣ်လၢအဖိခွါဒီး ဆၢမုၢ်လၢ်ဝဲဒၣ်လၢအဖိခွါတဂၤအံၤ ကအိၣ်ဝဲဒၣ်ဒီးပၢ်တဂၤ, ဒီးဟံၣ်ဖိဃီဖိန့ၣ်ကကဲဝဲဒၣ်ဟံၣ်ဖိဃီဖိလၢအလၢအပှဲၤန့ၣ်လီၤ. သနာ်က့ အနီၢ်ကစၢ်န့ၣ် နာ်လီၤအသးတဘူၣ်ဘၣ် လၢမီၤကၠံန့ၣ်ကကဲဝဲဒၣ် ပိာ်ခွါတဂၤလၢကအဲၣ်ဝဲဒၣ်အဖိခွါတဂၤအံၤဒ်အဖိနီၢ်ကီၢ်အသိးတဂၤကသ့ယဲဧါနီၤ. အဃိန့ၣ်ဖဲမီၤကၠံဟဲဃ့စးအဲၣ်အီၤအခါန့ၣ် အနီၢ်ကစၢ်န့ၣ်တဟ့ၣ်လီၤဝဲဒၣ်တၢ်စံးဆၢတဘျီဃီဘၣ်န့ၣ်လီၤ. သနာ်က့မီၤကၠံန့ၣ်တဟ့ၣ်ဆူၣ်ဒံးဘၣ်. ကိးနံၤဒဲးန့ၣ် အဝဲကဟဲဟးအိၣ်သကိးဝဲဒၣ်ထံသဲလ့လၢအစဲၣ်ပူၤဒီး ဟဲတဲအိၣ်သကိးတၢ်ဒီးအီၤဒီးဟဲဃ့စးအဲၣ်အီၤန့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲမီၤကၠံဟဲဟးလိာ်ကွဲဝဲဒၣ်လၢထံသဲလ့အအိၣ်ဒီးဆ့ၣ်နီၤအီၣ်တၢ်အခါန့ၣ်, အိၣ်ပှၤသဝီဖိတဂၤဟဲဝဲဒၣ်လၢအအိၣ်ဒီးတဲဝဲဒၣ်မီၤကၠံန့ၣ်လီၤ. မီၤကၠံဧၢ, နသ့ၣ်ညါယၤ ထံသဲလ့န့ၣ်ကဲဝဲဒၣ်မါတဂၤလၢအီၣ်ဝၤန့ၣ်လီၤ. လၢအပူၤကွံာ် အဝၤအိၣ်ဝဲဒၣ်သၢဂၤဒီးပျဲတုၤအဝၤသၢဂၤအံၤ, ဖျီသးဒီးအီၤတယံာ်ဘၣ်ဒီးသံဝဲဒၣ်ကိးဂၤဒဲးန့ၣ်လီၤ. အဃိန့ၣ်နမ့ၢ်တအဲၣ်ဒိးသံဘၣ်န့ၣ်, နတလိၣ်လဲၤဃ့ကးအဲၣ်အီၤဒီး တလိၣ်ဖျီသးဒီးအီၤတဂ့ၤနီၤ. ဘၣ်ဆၣ်ဒီးမီၤကၠံန့ၣ် တကနၣ်ဃုာ်ဝဲဒၣ်ပှၤသဝီဖိတဂၤအံၤဘၣ်. မ့မ့ၢ်တခီ, အနီၢ်ကစၢ်န့ၣ်ဃ့ကးအဲၣ်ဝဲဒၣ်ထံသဲလ့သပှၢ်ပှၢ်န့ၣ်လီၤ. ဒီးပျဲတုၤထံသဲလ့အမိၢ်န့ၣ် သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတခါလၢမီၤကၠံန့ၣ်ဃ့ကးအဲၣ်ဝဲဒၣ်ထံသဲလ့တထံၣ်ဃီန့ၣ်, အနီၢ်ကစၢ်န့ၣ်တဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, မ့မ့ၢ်လၢနမိၢ်ဒုးတယံာ်ဘၣ်ဒုး ကလဲၤသဒၣ်ကွံာ်နၤန့ၣ်လီၤ. မ့ၢ်သ့န့ၣ်, နမ့ၢ်အိၣ်ဝဲဒၣ်ဒီးပှၤတဂၤဂၤလၢအိၣ်လၢနကပၤဒီး ဆီၣ်ထွဲမၤစၢၤနၤဒီးကွၢ်ထွဲနၤမ့ၢ်သ့န့ၣ်, ကဂ့ၤကတၢၢ်န့ၣ်လီၤနီၤ တဲဝဲဒၣ်. အဃိန့ၣ်လၢခံတနံၤ, ဆၢကတီၢ်ဖဲမီၤကၠံန့ၣ်ဟဲအီၣ်ဒၣ်လၢထံသဲလ့စဲဘူးအခါန့ၣ်, ထံသဲလ့န့ၣ်လဲၤအီၣ်ဝဲဒၣ်လၢမီၤကၠံအအိၣ်ဒီးစံးအီၤတီတီလိၤလိၤန့ၣ်လီၤနီၤ. ဒီးတဲဝဲဒၣ်မီၤကၠံလၢ, မီၤကၠံဧၢ, နတဲလၢနကအဲၣ်ယၤန့ၣ်, မ့ၢ်အနီၢ်ကီၢ်ယဲဧါ, ဒီးနသ့ၣ်ညါလီၤမ့ၢ်ဧါ, လၢအပူၤကွံာ်, ပိာ်ခွါလၢအဟဲဖျီသးဒီးယၤသ့ၣ်တဖၣ်န့ၣ်, တၢ်မနုၤကဲထီၣ်သးဒီးအဝဲသ့ၣ်လဲၣ်. ဒီးဖဲန့ၣ်မီၤကၠံန့ၣ်တဲဝဲဒၣ်ထံသဲလ့န့ၣ်လီၤ. ထံသဲလ့ဧၢ, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် လၢယဂီၢ်န့ၣ်တၢ်ကီတၢ်ခဲတအိၣ်ဘၣ်. ဒီးယသ့ၣ်ညါခဲလၢာ်န့ၣ်လီၤ. ဒီးယအၢၣ်လီၤနၤလၢ မုၢ်တနံၤယမ့ၢ်အဲၣ်ဘၣ်ဒီးနၤဒီး ယမ့ၢ်အိၣ်ဘၣ်ဒီးနၤန့ၣ်, ယကကွၢ်ထွဲနၤမူးမူးနီၢ်နီၢ်, ဒီးနဖိခွါတဂၤန့ၣ်စ့ၢ်ကီး, ယကပာ်ဝဲဒၣ်ဒ်သိးယဖိခွါအနီၢ်ကီၢ်တဂၤအသိးန့ၣ်လီၤ. အဃိန့ၣ်တလိၣ်ကိၢ်တဂ့ၤ. ထဲတမံၤလၢယလိၣ်ဘၣ်န့ၣ်, မ့ၢ်နပာ်ကဲယၤဒ်သိးနဝၤကသ့ယဲဧါနီၤ စံးဝဲဒၣ်. ဒီးဖဲန့ၣ်ထံသဲလ့န့ၣ် အၢၣ်လီၤဝဲဒၣ်လၢကဖျီသးဒီးမီၤကၠံဒီး, တယံာ်ဘၣ်အဝဲသ့ၣ်ခံဂၤဖျီသးန့ၣ်လီၤနီၤ. ဒီးပျဲတုၤမီၤကၠံန့ၣ်ဖျီသးဒီးထံသဲလ့ဝံၤအလီၢ်ခံ, လၢသဝီပူၤပှၤသဝီဖိလၢကွၢ်ဝဲဒၣ်ထံသဲလ့တမုာ်ဘၣ်သ့ၣ်တဖၣ်န့ၣ်ဒုး, စးထီၣ်တဲအီၣ်ဝဲဒၣ်ထံသဲလ့အဂ့ၢ်ဒီးလံနီၤ. ဒီးတနီၤနီၤတဲဝဲဒၣ်လၢ နခိးကွၢ်စၢ်မးဒ်, မီၤကၠံန့ၣ်ပဟ့ၣ်ပလီၢ်အီၤဒီးပတဲအီၤလံ. သနာ်က့တကနၣ်ပကလုၢ်ဘၣ် ဒီးဖျီသးဒီးထံသဲလ့န့ၣ်လီၤ. တယံာ်ဘၣ်ဒီးကဘၣ်သံဒၣ်အီၤနီၤ. ဒီးတနီၤနီၤတဲဝဲဒၣ် မ့မ့ၢ်နတဲအါန့ၣ်ဘၣ်, မီၤကၠံတဂၤအံၤပဟ့ၣ်ပလီၢ်ဒီးပတဲအီၤဝံၤလံ. သနာ်က့တကနၣ်ပကလုၢ်ဘၣ်, ယဆိကမိၣ်ဒ်လၢဂီၤခဲတဂီၤကဘၣ်သံဒၣ်အီၤနီၤ. အဃိန့ၣ်ပအိၣ်ခိးကွၢ်စၢ်မးထံၣ်. ဘၣ်ဆၣ်ဒီးတနီၤနီၤတမ့ၢ်ယါန့ၣ်ဘၣ်နီၤ. တဲဝဲဒၣ်လၢ နသုတဒူၣ်အံၤဟးတဲကြီလဲၤလဲၤန့ၣ်လီၤ. အနီၢ်ကီၢ်န့ၣ်ထံသဲလ့န့ၣ်ကဲဝဲဒၣ်ပိာ်မုၣ်ယိယိဖိတဂၤန့ၣ်လီၤ. တလီၤဂာ်ဝဲဒၣ်ဒ်သိးနသုတဲဝဲဒၣ်လၢပိာ်မုၣ်တဂၤလၢအီၣ်ဝၤန့ၣ်ဘၣ်. မ့ၢ်နနာ်ယါဘၣ်န့ၣ်နခိးကွၢ်စၢ်မးထံၣ်နီၤ. ဒီးဖဲအံၤလၢသဝီပူၤလီၤဂာ်ဝဲဒၣ်လၢပှၤသဝီဖိန့ၣ်ကအိၣ်ဝဲဒၣ်ခံဖှဲး, တဖှဲးန့ၣ်တဲဝဲဒၣ်လၢ ထံသဲလ့န့ၣ်ကဲဝဲဒၣ်မါတဂၤလၢအီၣ်ဝၤ, ဒီးမ့မ့ၢ်လၢအဂၤတဖှဲးဒီး အဝဲသ့ၣ်န့ၣ်တနာ်ဝဲဒၣ်ယါန့ၣ်ဘၣ်နီၤ. ဒီးစးထီၣ်ဖဲမီၤကၠံန့ၣ်ဖျီသးဒီးထံသဲလ့ဝံၤအလီၢ်ခံ, လၢထံသဲလ့အတၢ်အိၣ်မူပူၤန့ၣ်, လီၤဂာ်ဝဲဒၣ်လၢတၢ်ကိးမံၤဒဲးန့ၣ် လၢထီၣ်ပှဲၤထီၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အခဲအံၤအမ့ၢ်လိၣ်ဘၣ်ဝဲဒၣ်အဖိအီၤဒီးအဖိအီၤဒီးအိၣ်လံ, ဒီးအဖိဒီးအပၢ်အီၤဒီးအိၣ်လံ, ဒီးတၢ်လၢအဂုၤအဂၤသ့ၣ်တဖၣ်န့ၣ် အဝဲတလိၣ်ဘၣ်ဝဲဒၣ်တၢ်နီတမံၤလၢၤဘၣ်န့ၣ်လီၤနီၤ. ဒီးဖဲအံၤခီဖျိလၢမီၤကၠံန့ၣ် အတၢ်ဖံးတၢ်မၤလၢအဂုၤအဂၤတအိၣ်ဝဲဒၣ်နီတမံၤဘၣ်အဃိန့ၣ်, အဝဲမၤစၢၤဝဲဒၣ်ထံသဲလ့ လၢကတ့ဝဲဒၣ်ကိၣ်ဖိနီဖိသ့ၣ်တဖၣ်န့ၣ် သ့ဝဲဒၣ်လၢလၢပှဲၤပှဲၤဒီး တလိၣ်လဲၤဖံးတၢ်မၤတၢ်လၢတၢ်လီၢ်အယံၤနီတတီၤဘၣ်န့ၣ်လီၤနီၤ. ဒီးလၢတနံၤဒီးတနံၤ ဆၢကတီၢ်ဖဲထံသဲလ့ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး လဲၤတ့အီၣ်ဝဲဒၣ်ကိၣ်ဖိနီဖိအခါန့ၣ်, မီၤကၠံန့ၣ်ကကဲဝဲဒၣ်ပှၤတဂၤလၢ ဟဲမၤစၢၤဒီးဟဲဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤနီၤ. ဒီးမ့မ့ၢ်လၢထံသဲလ့အမိၢ်ဒီး အဝဲထံၣ်ဝဲဒၣ်လၢမီၤကၠံန့ၣ် အဲၣ်ဝဲဒၣ်အလံၤခွါတဂၤအံၤမ့ၢ်ဂ့ၤ, အဖိမုၣ်တဂၤအံၤမ့ၢ်ဂ့ၤ တုၤလီၤတီၤလီၤအဃိန့ၣ်, အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်မုာ်ဂ့ၤမး ဒီးသူၣ်မံသးမံဝဲဒၣ်ဒိၣ်မးန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒီး တဘျီလၢ်လၢ်ဖဲမီၤကၠံန့ၣ်မ့ၢ်လဲၤဆါတၢ်လၢသဝီပူၤမ့ၢ်ဂ့ၤ, မ့ၢ်ဟးဝဲဒၣ်တကၠိၢ်ဂ့ၤတကၠိၢ်ဂ့ၤ, အဝဲသ့ၣ်န့ၣ်ကလူၤဆီကွၢ်ဝဲဒၣ်မီၤကၠံန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တနီၤနီၤအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. လၢမီၤကၠံန့ၣ်ကသံဒ်လဲၣ်, ကသံဆံးလဲၣ်, ဒီးတၢ်ကကဲထီၣ်သးဒီးအီၤဆံးလဲၣ်န့ၣ်လီၤ. ဘၣ်ဆၣ်ဒီးတနီၤနီၤဒီး တဆိကမိၣ်ယါန့ၣ်ဘၣ်နီၤ. နာ်ဝဲဒၣ်လၢထံသဲလ့န့ၣ် ကဲဝဲဒၣ်ပိာ်မုၣ်ယိယိဖိတဂၤ လီၤဂာ်ဝဲဒၣ်ဒ်သိးပှၤဂုၤပှၤဂၤအသိးန့ၣ်လီၤ. ဒီးတမ့ၢ်ဝဲဒၣ်မါတဂၤလၢအီၣ်ဝၤဘၣ်နီၤ. ဒီးဖဲန့ၣ်ပူၤကွံာ်ဝဲဒၣ်တယံာ်ဘၣ်ဒီး ထံသဲလ့န့ၣ်ဒၢထီၣ်ဝဲဒၣ်လၢသီတဒၢန့ၣ်လီၤနီၤ. အဃိန့ၣ်ဖဲအံၤပှၤသဝီဖိလၢ အဝဲသ့ၣ်နာ်ဝဲဒၣ်လၢထံသဲလ့န့ၣ်ကဲဝဲဒၣ်ပိာ်မုၣ်တဂၤလၢအီၣ်ဝၤန့ၣ် လီၤဂာ်ဝဲဒၣ်လၢအဝဲသ့ၣ်န့ၣ် ကသ့ၣ်ညါလီၤအသးန့ၣ်လီၤ. ဒီးတဲဝဲဒၣ်လၢ ဒီးမီၤကၠံတဂၤအံၤတၢ်တကဲထီၣ်သးဒီးအနီတမံၤမး, ဘၣ်သ့ၣ်သ့ၣ်ထံသဲလ့န့ၣ်ကကဲဝဲဒၣ်ပိာ်မုၣ်ယိယိဖိတဂၤန့ၣ်လီၤ. အဃိန့ၣ်ဖဲအံၤ ပှၤသဝီဖိလၢကွၢ်အီၤတမုာ်ဘၣ်ဒီး ဆိကမိၣ်ဝဲဒၣ်လၢထံသဲလံန့ၣ်ကဲဝဲဒၣ်မါတဂၤလၢအီၣ်ဝၤန့ၣ်, တဘျီညါအံၤ အဝဲသ့ၣ်န့ၣ် စးထီၣ်မုာ်လိာ်သးဒီးထံသဲလံဒီး အဝဲသ့ၣ်တဆိကမိၣ်မၢဝဲဒၣ်ထံသဲလံလီၤဂာ်ဝဲဒၣ်ဒ်သိးလၢညါအသိးလၢၤဘၣ်နီၤ. မ့မ့ၢ်တခီ ကဟဲတဲဒၣ်ဒီးထံသဲလံလၢတၢ်ကတိၤလၢအမုာ်အခုၣ်, ဒီးဟဲဟ့ၣ်ဂံၢ်ဟ့ၣ်ဘါအီၤဒီးဟဲပှ့ၤအီၣ်ဝဲဒၣ်အကိၣ်သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ထံသဲလံန့ၣ်အိၣ်ဖျဲၣ်ထီၣ်ဝဲဒၣ်အဖိလၢသီတဂၤဒီးကဲဝဲဒၣ်ပိာ်မုၣ်ဖိန့ၣ်လီၤ. ဒီးမ့မ့ၢ်လၢမီၤကၠံဒုး ပျဲတုၤအဝဲဒိးန့ၢ်ဝဲဝဲဒၣ် အဖိမုၣ်တထံၣ်ဃီန့ၣ် အနီၢ်ကစၢ်န့ၣ် သူၣ်ခုသးခုနီၤ. သနာ်က့ မ့မ့ၢ်လၢထံသဲလံအဖိခွါတဂၤန့ၣ်န့ၣ် မီၤကၠံန့ၣ်အဲၣ်ဝဲဒၣ်ဒ်သိးအဖိနီၢ်ကီၢ်တဂၤအသိးန့ၣ်လီၤနီၤ. တတဲဆါဝဲဒၣ်ထံသဲလံနီတဘျီဘၣ်, ဒီးတမၤဖှီၣ်ဝဲဒၣ်သးနီတဘျီဘၣ်. မ့မ့ၢ်တခီ အဲၣ်အီၤကွံအီၤတုၤလီၤတီၤလီၤဒီး ဂုာ်ကျဲးစၢးမၤမုာ်သးဒီးဂုာ်ကျဲးစၢးမၤနံၤကမှံဝဲဒၣ်ထံသဲလံကိးဆၢကိးကတီၢ်ဒဲးန့ၣ်လီၤနီၤ. ဘၣ်တနံၤ ခီဖျိလၢထံသဲလံန့ၣ် အဖိဆံးအိၣ်အဃိန့ၣ် အဝဲကလဲၤဆါဝဲဒၣ်ကိၣ်ဖိနီၢ်ဖိလၢသဝီပူၤတကဲဘၣ်န့ၣ်လီၤနီၤ. အဃိန့ၣ်တနံၤညါအံၤ မီၤကၠံန့ၣ်ဘၣ်လဲၤဆါဝဲဒၣ်ကိၣ်ဖိနီၢ်ဖိထဲတဂၤဧိၤန့ၣ်လီၤ. ဒီးဆၢကတီၢ်ဖဲ မီၤကၠံဆါဝဲဒၣ်ကိၣ်ဖိနီၢ်ဖိလၢသဝီပူၤအခါန့ၣ် ထံသဲလံန့ၣ်အိၣ်လၢဟံၣ်ဒီးအသးဃၢဒီးတၢ်ဘၣ်အီၤတမုာ်ဘၣ်န့ၣ်လီၤနီၤ. ဒီးဖဲန့ၣ်အဝဲသူၣ်ကိၢ်သးဂီၤတၢ်လၢမီၤကၠံအဂီၢ်အဃိန့ၣ် အဝဲအိၣ်တသ့အိၣ်တဘၣ်လၢၤဘၣ်. ဝံၤဘျီန့ၣ် အဝဲကၠီၤထီၣ်ဝဲဒၣ်အဖိဆံးဖိဒီး လဲၤဝဲနုာ်လီၤဝဲဒၣ်လၢသဝီပူၤဒီးလဲၤဝဲဒၣ်လၢမီၤကၠံအအိၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအဝဲလဲၤတုၤဝဲဒၣ်လၢစဲဘူးအခါန့ၣ် အနီၢ်ကစၢ်န့ၣ်သွံၣ်တိၢ်ဘိကထီၣ် ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢစဲမဲာ်ညါပှၤသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ရိဖှိၣ်ဝဲဒၣ်ဒီဒူၣ်ဒီထၢဒီးဟဲကွၢ်ဝဲဒၣ်ပိာ်ခွါတဂၤ လီၤဂာ်ဝဲဒၣ်လၢအသးပ့ၤနီၣ်အသးန့ၣ်လီၤနီၤ. ဒီးဖဲန့ၣ်အခါထံသဲလံန့ၣ် လဲၤစံၣ်အီၤဝဲဒၣ်ဒီး အနီၢ်ကစၢ်န့ၣ်ပှဲၤဝဲဒၣ်ဒီးမဲာ်ထံမဲာ်နိန့ၣ်လီၤ. ဘၣ်ဆၣ်ဒီးဖဲအဝဲလဲၤစံၣ်အီၤဝဲဒၣ်ဒီးကတုၤအခါန့ၣ် မီၤကၠံန့ၣ်အိၣ်ဝဲဒၣ်လၢတၢ်ကပၤဒီးတဲကၠိဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. အိၣ်ခိးဝဲစၢၤတကၠိၢ်ဖိနီၤ, ခဲကဲယကမၤန့ၢ်ဝဲဒၣ်ယကဲတလိၣ်ခံလိၣ်ဒီးယကလဲၤဟ့ၣ်နၤန့ၣ်လီၤ. ပျဲတုၤထံသဲလံနၢ်ဟူယဲန့ၣ်တထံၣ်ဃီဒီး အဝဲသ့ၣ်ညါဝဲဒၣ်န့ၣ်လီၤ. တၢ်ကလုၢ်တခါအံၤကဲဝဲဒၣ်အဝၤမီၤကၠံအကလုၢ်န့ၣ်လီၤနီၤ. အဃိန့ၣ် အဝဲထွါကွံာ်ဝဲဒၣ်အမဲာ်ထံမဲာ်နိသ့ၣ်တဖၣ်န့ၣ်ဒီး ကွၢ်ဝဲဒၣ်လၢစဲဘူးဒီးထံၣ်ဝဲဒၣ်လၢအဝၤသးဘိမီၤကၠံန့ၣ် ဟံးထီၣ်ဝဲဒၣ်ယကဲကိၣ်လိၣ်သ့ၣ်တဖၣ်န့ၣ်ဒီး လဲၤဟ့ၣ်လီၤဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖဲန့ၣ်အခါပှၤသဝီဖိအိၣ်တဂၤ လီၤဂာ်ဝဲဒၣ်လၢတၢ်ကိၢ်ကထီၣ်ဒီးအသးပ့ၤနီၣ်သးအဃိန့ၣ် အဝဲလီၤဃံၤဝဲဒၣ်ဒီးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် လဲၤကွၢ်ကၠိဝဲဒၣ်န့ၣ်လီၤနီၤ. ဖဲထံသဲလံဟဲတုၤအခါ အဝဲဆိကမိၣ်ဝဲဒၣ်လၢ တၢ်ကဲထီၣ်သးဒီးအဝၤသးဘိအဃိန့ၣ် အနီၢ်ကစၢ်န့ၣ် က့ၤနီၣ်ထီၣ်ဘၣ်အံၤဝဲဒၣ်တၢ်လၢအပူၤကွံာ် တၢ်သ့ၣ်တဖၣ်လၢကဲထီၣ်သးဒီးအဝၤသၢဂၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢမီၤကၠံန့ၣ် တၢ်တကဲထီၣ်သးဒီးနီတမံၤဘၣ်. မ့မ့ၢ်တခီကဲဝဲဒၣ်ပှၤဂုၤပှၤဂၤန့ၣ်လီၤနီၤ. အဃိန့ၣ်အနီၢ်ကစၢ်န့ၣ် သူၣ်ခုလီၤသးခုလီၤဒီး ဟဲက့ၤဆ့ၣ်နီၤဝဲဒၣ်လၢစဲဘူးန့ၣ်လီၤ. ပျဲတုၤမီၤကၠံလဲၤဟ့ၣ်လီၤဝဲဒၣ်ယကဲဒီးပှၤသဝီဖိသ့ၣ်တဖၣ်န့ၣ်ဝံၤအလီၢ်ခံ အဝဲဟဲက့ၤဝဲဒၣ်လၢထံသဲလံအအိၣ်ဒီး စံးဝဲဒၣ်ထံသဲလံန့ၣ်လီၤ. ဒီးနတၢ်အံၤတၢ်မနုၤကဲထီၣ်သးဒီးနၤလဲၣ်. ဘၣ်မနုၤဃိနမဲာ်ထီၣ်ဂီၤနါထီၣ်ဂီၤဒီးနဟဲလၢစဲဘူးလဲၣ်, နတအိၣ်လၢဟံၣ်ပူၤဘၣ်လဲၣ်နီၤ စံးဝဲဒၣ်. ဒီးဖဲအံၤထံသဲလံန့ၣ် တတဲအီၤတၢ်နီတမံၤဘၣ်. မ့မ့ၢ်တခီအဝဲလဲၤပၢၢ်လီၤမံဝဲဒၣ် အဖိဆံးဖိတဂၤလၢစၢၤပူၤဒီးဟဲက့ၤဖီၣ်အုဝဲဒၣ်မီၤကၠံန့ၣ်လီၤနီၤ. ဝံၤလီၤန့ၣ်တဲဝဲဒၣ်မီၤကၠံန့ၣ်လီၤ. တၢ်ဘျုးဒိၣ်မးလီၤနီၤ. တၢ်ဘျုးဒိၣ်မးလၢတၢ်တကဲထီၣ်သးဒီးနၤနီတမံၤဘၣ်န့ၣ်လီၤ. သနာ်က့လၢဟါလီၤခီ ဖဲအဝဲသ့ၣ်ဒီဖိမိၢ်သ့ၣ်တဖၣ်အံၤ ဆ့ၣ်နီၤအီၣ်မ့ၤလၢဟံၣ်ပူၤဃီပူၤဝံၤအလီၢ်ခံ တချုးလၢအဝဲသ့ၣ်က့ၤမံဒံးဘၣ်အခါန့ၣ် ထံသဲလံန့ၣ် လီၤဂာ်ဝဲဒၣ်လၢတၢ်ဘၣ်အီၤတမုာ်ဘၣ်ဒီးအသးဃၢထီၣ်ဒီးလံနီၤ. ဒီးဖဲန့ၣ်အခါအတၢ်ဆိကမိၣ်ထီၣ်န့ၣ်လီၤ. မ့ၢ်ဘၣ်မနုၤဃိတၢ်ဘၣ်ကဲထီၣ်သးဒီးယၤကဲအံၤလဲၣ်. ဒီးတဘျီလၢ်လၢ်ဖဲတၢ်မ့ၢ်ကဲထီၣ်သးဒီးအီၤကဲအံၤန့ၣ် အနီၢ်ကစၢ်န့ၣ်ကသ့ၣ်ညါလီၤသးန့ၣ်လီၤနီၤ, လၢတၢ်ကကဲထီၣ်သးဒီးအဝၤတမံၤမံၤန့ၣ်လီၤ. အဃိန့ၣ်ဖဲတၢ်တနၤန့ၣ် အနီၢ်ကစၢ်န့ၣ်တမံဘၣ်. မ့မ့ၢ်တခီ ကၠီၤတံၢ်အဝဲဒၣ် အဖိမုၣ်သးဘိတဂၤန့ၣ်လၢအသးနၢပှၢ်လိၤဒီး လဲၤဆ့ၣ်နီၤဝဲဒၣ်လၢအဝၤမီၤကၠံအကပၤဒီးဆ့ၣ်နီၤအိၣ်ခိးဒီတနၤကျၢၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢအဝၤမီၤကၠံတဂၤအံၤ တၢ်ကကဲထီၣ်သးဒီးအီၤတမံၤမံၤန့ၣ်လီၤ. သနာ်က့လၢဂီၤခီဂီၤဂီၤ ဖဲအဝဲပၢၢ်မံလီၤဝဲဒၣ်အဖိမုၣ်ဖိတဂၤအံၤဝံၤအလီၢ်ခံ အနီၢ်ကစၢ်န့ၣ်လဲၤဖီဒၣ်လၢဖၣ်ကပူၤဒီးကတဲာ်ကတီၤထီၣ်ဝဲဒၣ်တၢ်အီၣ်ဝံၤ ဆိကမိၣ်ဝဲဒၣ်လၢကလဲၤကိးဂဲၤဆၢထၢၣ်ဝဲဒၣ်အဝၤမီၤကၠံန့ၣ်လီၤ. သနာ်က့ဖဲအဝဲလဲၤဝဲနုာ်လီၤဝဲဒၣ်လၢလီၢ်မံခိၣ်အခါန့ၣ် ထံၣ်ဝဲဒၣ်လၢအဝၤမီၤကၠံန့ၣ် တကသါလၢၤဘၣ်ဒီးအိၣ်ဝဲဒၣ်ဆိၣ်တ့ၢ်သးန့ၣ်လီၤနီၤ. ဒီးဖဲအံၤထံသဲလံန့ၣ် လဲၤဆ့ၣ်နီၤဝဲဒၣ်လၢအဝၤမီၤကၠံအကပၤကယီကယီဒီးတဲတၢ်တထီၣ်နီတမံၤဘၣ်န့ၣ်လီၤ. မ့မ့ၢ်တခီအမဲာ်ထံမဲာ်နိသ့ၣ်တဖၣ်န့ၣ် လီၤယွၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးစးထီၣ်ဖဲတၢ်ကဲထီၣ်သးတနံၤန့ၣ်ဝံၤအလီၢ်ခံ ထံသဲလံဒီးအမိၢ်န့ၣ် ဘၣ်ဃးဝဲဒၣ်လၢအဝၤမီၤကၠံတဂၤအံၤအဂ့ၢ်အကျိၤန့ၣ် တတဲပၠးဝဲဒၣ်ဒီးပှၤသဝီဖိနီတဂၤဘၣ်န့ၣ်လီၤနီၤ. ဒီးအဝဲသ့ၣ်ဒီဖိမိၢ်သ့ၣ်တဖၣ်အံၤ ပအီလိာ်သးခံဒီးလဲၤအိၣ်ဝဲဒၣ်သဝီလၢအဂၤတဖျၢၣ်န့ၣ်လီၤ. ဒီးပူတယုၢ်ဒုး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. မၤသးဒ်လဲၣ် ကနၣ်မုာ်ယဲဧါ. ဖဲနကနၣ်ဝဲဒၣ်ပူတယုၢ်ဝံၤအလီၢ်ခံ မ့ၢ်နတဲယၤကသ့ယဲဧါ. ထံသဲလ့န့ၣ်ကဲဝဲဒၣ်မါတဂၤလၢအအီၣ်ဝဲဒၣ်အဝၤနီၢ်ကီၢ်, မ့တမ့ၢ်ဘၣ်တခီ ကဲဝဲဒၣ်တၢ်ဘူၣ်တၢ်ဝံၤလဲၣ်.